วัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒၣ်ယၤဒီးလၢနီၤ, တဂီၤညါဒ်ကဟဲလီၤဝဲအီၤတၢ်ဒ့မိၢ်နီၤ, ပကဟဲဃုဝဲအီၤကဒီဖိနီၤ, ဒီပုၢ်ဝဲၢ်, ကဒီဖိအညၣ်ဖိပြံၤနီၤမးနီၤ, ပကဃုဟးဝဲအီၤတၢ်ဖဲလီၤ, ခဲမုၢ်ဆါလၢပကလဲၤဃုအီၤလိာ်ပှၤလၢကမၤပူၤနီတဘိခံဘိမးနီၤ, မ့ၢ်နီတဘိခံဘိကဲနီၤ, ကဟးဝဲအီၤလိာ်ဒီးကဒီနီၤ, ဒီပုၢ်ဝဲၢ် ပကဝဲအီၤဆိကဒီ, နမိၢ်ဒ်ကဲဒ်သိး မ့ၢ်နီၢ်ညၣ်သၢဘိလွံၢ်ဘိဒီး ကိးဒၣ်ဖဲတကုလီၤမး, အီၣ်ညၣ်တဆူၣ်ဘၣ်မိၢ်န့ၣ် ကဲနီၢ်ဆံးခးအီၣ်ဘၣ်ညၣ်အါ ကဲဒီပုၢ်ဝဲၢ်ဟဲဝဲဘၣ်တကိး, ဆိကမိၣ်ဒ်တနံၣ်ညါဒီး နီၢ်ပူၤလၢ်ဒီးလီၤမး, ကဒီဝဲလီၤ. ဘၣ်ကဒီဘ့ၣ်လံ, တဘ့ၣ်လၢကဘၣ်, မူဖျးလံ ခဲခါ, မတၤဒ်လဲၣ်, တဲဒီးကတဲဟဲဝံတၢ်ဒီး, ဘၣ်ဃးဒီးယၤဒီးလံ, ဝဲတဘၣ်နီတဘ့ၣ်လဲၣ်, ဝဲဟဲ, ဘၣ်လၢညၣ်ဘ့ၣ်, ခါန့ၣ် ခါန့ၣ် ခါန့ၣ်, ကဝဲဘၣ်လၢညၣ်ကးကျဲးဘ့ၣ်ခုမး, ဘၣ်နီမး, အကံကဲ, အကံလီၤက့ၤ, ညၣ်ဘိန့ၣ်လီၤ, ဖးန့ၣ်လီၤယၤ, ဖးန့ၣ် ဖးန့ၣ်, လီၤတံၢ်ကျးလီၤ, မ့ၢ်နတဝ့ၤန့ၣ်ကဲလဲၣ်, မူဖျးကဒီးလံ, ဘၣ်, တၢ်တၢ်ပျီဘိမတၤဒုးကိၣ်လဲၣ်တၢ်န့ၣ်, ကမၤကပ့ၢ်ဟ့ၣ်ဘၣ်လီၤ, ညၣ်နီမး, တဘ့ၣ်လၢ်, နီမးန့ၣ်ညၣ်ကးကျဲးတဘ့ၣ်လံက့ၤဘၣ်, ခဲကျါယဲ နမ့ၢ်ဝဲကဒီးဝဲတၢ်မ့ၢ်သး အဘၣ်ကူးနၤကူးအူတၢ်ဒုး, လၢထံကထံတကကူးအူဒုး, အီၣ်စဲကျါန့ၣ်ကဘၣ်, ပ့ၤကျါ, ကပၤလဲၤဖျးညၣ်ဖိပြံလံဒီးဘၣ်, ဘၣ်ကဘၣ်, ညၣ်ဖိပြံန့ၣ်, မ့ၢ်ဖျးခုတကပံၤညၣ်ဖိပြံ, ဘၣ်မ့ၢ်ဘ့ၣ်ခံဘ့ၣ်, ညၣ်ကမၤဖိ, ဆိကမိၣ်ကန့ၢ်တဝ့ၤမး, ကဒီးန့ၣ်နီမး, အဘ့ၣ်ပြံနီမးနီၤ, ခုပာ်ကလဲၤဖျးဒီးလၢလီၤန့ၣ်, မ့ၢ်ဒီးမး, မ့ၢ်ဧါ, ခုပာ်တဲကဒီးအါမးဒီးပှဲၤ, ကွၢ်ဘၣ်တကိးလီၤ, အီၣ်ကပ့ၢ်လီၤဘျၢယီၤနီမးနီၤ, ဘျၢယီၤယဲဘျီတၢ်, ညၣ်ဘျၢကပ့ၢ် ညၣ်မ့ၢ်အိၣ်, ဘၣ်လီၤခုဘၣ် အဂီၢ်ဒၢသွး, ဘၣ်ဝဲဘၣ်ဘၣ်, ဘၣ်ကန့ၢ်အီၤဝဲပျဲ, ဝဲလၢကဒီးကျဲဒီးဝဲ, မ့ၢ်ပ့ၢ်မ့ၢ်ကဲဒုးနသိးအီၤတဝံၤ, ပြံကဒံလီၤ, ဒီးဒူၣ်န့ၣ်, မ့ၢ်ဒီးပြံကဒံလီၤ, ဒီးဖီလဲၤလဲၤလီၤနီၤ, လဲၤလဲၤ, ဒီးဝဲပြံကဒံဖိ, မ့မ့ၢ်ဒီးဝံၢ်လီၤတံၢ်လီၤနီၤ ခုမးနီၤ, ဝံၢ်လီၤတံၢ်, ဝဲကထၢအီၣ်ပျးဝါဒံး, ပြံကဒံနီၤနီၤ, မ့ၢ်, အဘ့ၣ်သွါတဝဲနီၤ, လၢတၢ်တူၢ်လီၤန့ၣ် ပဒိးအီၣ်ဘၢန့ၣ် န့ၢ်ဘ့ၣ်သွါမးမး, ဘ့ၣ်သွါအိၣ်တဆံယီၤ, ဘၣ်ညါဒီးဒူၣ်, ဘၣ်ညါဒီးဒူၣ်, ညၣ်အီၤခုခုပၢ်, ညၣ်ဒုလီၤ, ညၣ်ကးကျဲး, ဘၣ်ဒီးဘှံး, ဖျါမ့ၢ်မူဒုးအီၣ်ဘၣ်လီၤ, သၢဘိနီၤ, လီၤတံၢ်ကျါဒီး, လီၤတံၢ်ကျါနီၤ. ဘၣ်မး ဘ့ၣ်ဘ့ၣ်ခံဘ့ၣ်ဘ့ၣ် ညၣ်ဖိပြံ, ဖျါဘၣ်တကိးကဒီဖီ ညၣ်ဖိပြံမုၢ်မး ဒီပုၢ်ဒီဝဲၢ်, တနံၤညါ, ဟဲဖျါဘၣ်, ဟဲဖျါဘၣ်တကိးတၢ်နီၤ, ဖျါအီၣ်ပျးလၢနိၣ်ပူၤဘျီဘျီနီၤ, ဒီပုၢ်ဝဲၢ်, ညၣ်ဘၢဘျိကၠီ, ညၣ်ဘၢဘျိဒီပုၢ်, အဂီၢ်ဆံး အိၣ်ယဲနီၤ, ဆိကမိၣ်လၢတအိၣ်ဘၣ်ဒီးနီၤ, ညါဝံၣ်လၢတၢ်ကျါ, နဘၣ်ပဲအံၣ်ဘၣ်, ညါလိာ်ဝံၣ်ကတၢၢ်နီၤ, ဒီကျါဆံးတၢ်ဒုးနီၤ, မ့ၢ်ယမိၢ်ဒုးမၤဒုးဃုဃါယါအံၤသ့ၣ်ညါန့ၣ်, ယတဲမ့ၢ်ကညီတၢ်တမၤကန့ၣ်, ဘၣ်ဒီးကဒီတအိၣ်က့ဘၣ်. ဘၣ်ညါကါကျဲန့ၣ်, ဘၣ်ပျါဘ့ၣ်ခံဘ့ၣ်ယါ, ညါကါကျဲ ညါကါကျဲ, ဘၣ်ဘျုးဘ့ၣ်ညါန့ၣ်, က့ကျါဒီးခုခုပၢ်, က့ဆးလီၤ. ကဒီးတၢ်လၢသွါစဲးမးလီၤဃါ, သွါ သွါ သွါ, ကဒီးဖီၣ်ဒ်ဝဲ, ဖဲလဲၣ်နီၤ, သွါထီၣ် စဲး, ဘ့ၣ်သွါစဲးဖိ, စဲးဖိကလီၤနီၤ, စဲးဖိလဲၣ်, ကဲ ပခးဝဲခွါပှၤပှၤနီၤတဝဲနီၤ, ပဘၣ်တကိးခွါခဲ, တၢ်မ့ၢ်ကိးဒိစဲးလီၤ ပကက့ၤဟုးပှၤလၢကမၤပူၤ, ဘၣ်ခၢၣ်ပနၢ်ညါနီၢ်ဒိပှၤ, ကဒီးလၢပြံဘၣ်ညါနီၤ ကမ့ၢ်, အပြံဒိၣ်ကဒီးန့ၣ်ကဘၣ်, ဝဲဒီးဝဲခဲလံမိၢ်ဆွံလီၤကဒီးလံနီၤ, လၢကဒီးဖီဘၣ်ယၤမိၢ်. ပဘၣ်တကိးလၢမိၢ်ဖျးကဒီးနီၤ ဒီပုၢ်ဒီဝဲၢ်, အဘ့ၣ်ပြံန့ၣ်မိၢ်, အ ဘၣ်ဒီး, ဒီးဘၢလၢတၢ်ယီၤထီၣ်ဖဲမုၢ်ဟးကိးန့ၣ်, အဘၣ်ဘၢကန့ၣ် ဖျၢၣ်ဘ့ၣ်ဘ့ၣ်ဖးဒိၣ်ဝဲ. တဘၣ်လီၤမိၢ်, ဖျးကဒီးဖီတဘၣ်ဘၣ် ဒီပုၢ်ဒီဝဲၢ်. တၢ်ကပ့ၢ်လီၤဘျၢတဖုၣ်ကီးမိၢ်, ဘၣ်ကတုၤလၢကံၣ်ဒုၣ်အီၤလီၤ. မိၢ်ဖျးလံ ဒီပုၢ်ဒီဝဲၢ်. ဘၣ်နီၤ, ဒီပုၢ်ဒီဝဲၢ်, ပြံပြံလီၤ ကဒီးဖီကျါ နကွၢ်ပီဖျါလဲၣ်နီၤမိၢ်နီၤ. ဒီးနမ့ၢ်ကဒုးကဲ နကွၢ်မ့ၢ်တထံၣ်. အဘ့ၣ်သွါကျါဘၣ်ဒီး ယဆိကမိၣ်အိၣ်လၢကမၤဖးဒိၣ်ပူၤနီၤ, က့ၤလီၤလူၤထံယီၤ. ကဲ ဒီပုၢ်ဒီဝဲၢ်နီၤ ဟးဖျးအီၣ်တၢ်ဒီး ယမိၢ်ဖျးလၢကိၢ်နီၤန့ၣ်, နမိၢ်ဖျးဒီးဘၣ်ယဲၢ်ကဘၣ်, ဘၣ်ယဲၢ်, ကဒီးဖီတအိၣ်အါဘၣ်, ကဒီးဖီတအိၣ်အါဘၣ်, ကဲ, တနံၤညါကဲနိၣ်ဒိးအါဒီး, နိၣ်ဒိးအါဘျီဖျးလၢတသ့, ဘျီဒီးကပၢၤတၢ်ချၢးန့ၣ်နီၤ, မၤညၣ်ဖိပြံနီၤ, ဝံၤနီၤ, ဝံၤဝံၤ, ဝံၤဝံၤဒီး, ညၣ်ဖိပြံဒုးမၤတဲာ်တီၤပာ်ဒီပုၢ်ဒီဝဲၢ်, ဘၣ်တဘိလံဒီး ဘၣ်ဃုတဘိလံ, ညၣ်ဖိပြံ, အိၣ်အိၣ်ကဘၣ်, နအီၣ်သးသ့ၣ်ထံန့ၣ် ပဲလီၤနကုယဲၢ်ဒီး, မ့ၢ်, တၢ်ဘၣ်ညၣ်ဖိပြံလီၤ ဒီပုၢ်ယဲၢ်ဒိၣ်အိၣ်ဘၣ်ဝဲဒီးတၢ်ဃၢ, အိၣ်ဘၣ်, တၢ်ဃၢသးဒီး, နဘၣ်ဘ့ၣ်လီၤဝဲနကုဒိၣ်ခုဘၣ်, ဘ့ၣ်လီၤဝဲနကု, ဘ့ၣ်လီၤကု, မ့ၢ်, ဘ့ၣ်လီၤကုဘၣ်သးထံလီၤခါချံးန့ၣ် ဒိၣ်ဒၣ်ဖျါတစ့အါကဘၣ်မး, ဒီပုၢ်ဝဲၢ်တၢ်လၢယဟးဝဲန့ၣ်နီၤ, ဝဲန့ၣ်စဲးဖိဒံးလီၤ, န့ၣ်စဲးဖိမး, မညီနုၢ်လၢကစၢ်ဟီၣ်ဝဲဒၣ်န့ၣ်, မိၢ်ဖျါလူၤန့ၣ်န့ၣ် ဒီပုၢ်ဒီဝဲၢ်, မ့ၢ်ဘၣ်တဘၣ်သ့ၣ်ဘၣ်, အဘၣ်တဂ့ၤကဘၣ်ကဘၣ်, တၢ်ကဒီဖီကျါန့ၣ်ဒီး ပြံဝဲလၢနကွၢ်ပီဖျါ, မ့ၢ်, သွါဂၤန့ၣ် ဆိကမိၣ်က့ၤကမၤဒိၣ်ပူၤဝဲ ကမၤဒိၣ်ပူၤ နဘၣ်သွံၣ်အီၤလၢပ့ၢ်ပီၤနီၤ, ကမၤပူၤန့ၣ်, သွံၣ်ပ့ၢ်ပီၤလၢမုၢ်နၤ, လၢမုၢ်နၤ, အဘၣ်ကဒီဖီညၣ်ဖိပြံနီၤ, ဒီးဝဲသုခုပၢ်, သးသ့ၣ်ခံလီၤလံ, အိၣ်အိၣ်အိၣ်, လၢသးလၢခိခိၣ်ယဲနီၤ, လၢသးလၢခိခိၣ်ယဲ, မ့ၢ်ဒီးဘၣ်မၤဒ်န့ၣ်လီၤခုပၢ် စီထီၣ်ယီၤယီၤလံနီၤ, စီထီၣ်ယီၤယီၤဒီး ညၣ်ဖိပြံလဲၣ် ညၣ်ကးကျဲးအီၤခုပၢ်, ညၣ်ကမၤဖိဘၣ်ဒီး, ညၣ်ကမၤဖိ, ကဲ ဒီပုၢ်ဒီဝဲၢ် ပကသးဆိကဒီးထံၣ်ဒီးနီၤ, မ့ၢ်ဒီပုၢ်ဝဲၢ် လၢဘူးသံးမးဘျီကွၢ်ဘၣ်ကိးညၣ်ကံနီၤ, မ့ၢ်, ဒီပုၢ်ဒီဝဲၢ် လီၤကဆှီထီၣ်ကယီကယီလံနီၤ, မ့ၢ်, ညၣ်ဖိပြံဟဲက့ၤလီၤထီၣ်လံနီၤ, ညၣ်ဖိပြံဟဲက့ၤလီၤထီၣ်လံဒီး ထံၣ်တဲာ်တီဘၣ်, ဒီးဟဲက့ၤလီၤဝဲက့ဘၣ် ခုပၢ်, အက့ၤစံၣ်ထီၣ်ဒၣ်အီၤလၢတၢ်ဖီခိၣ် မ့ၢ် ကယၤတဘၣ်, အစံၣ်အမုာ်, အဘိသွါဘၣ်ဒီး, အဘိသွါညၣ်ဒုး, မ့ၢ် ဟဲက့ၤလီၤစံၣ်လံ, ညၣ်ကးကျဲးဟီခုပၢ်, ညၣ်ပျၢ်န့ၣ်ဖိဆံးန့ၣ်, အိၣ်က့ၤစံၣ်လီၤတဘ့ၣ်လံ, က့ၤထီၣ်ကဒါဒီး, က့ၤစံၣ်လီၤလံ, က့ၤထီၣ်ကဒါဒီး, လၢသွံခံဒၣ်န့ၣ်, လၢသွံခံန့ၣ်, ယလီၤတံၢ်ကျါဒီးခုပၢ်, ညၣ်တဝ့ၢ်ဖိယဆိကမိၣ်ဒုးနီၤ, ဟဲက့ၤစံၣ်လံ, ဝါ, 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 လီၤတံၢ်ကျါလီၤခုပၢ်, ပှၤနထံဆါဒီး, ဝါ, ဒိၣ်တၢ်ဒီးဂ့ၤခိၣ်နီၤဒီးဂ့ၤ, လီၤတံၢ်ကျါလီၤ, ဂ့ၤလၢကၠီပျီမီဝဲန့ၣ်န့ၣ်, လီၤတံၢ်ကျါ, လီၤတံၢ်ကျါ, ဖီန့ၣ်ညါလီၤနီၤ, ကဒီးလၢခါသ့ဖဲနီၤ ထံမ့ၢ်လီၤကဆှီဘျီဒ်ယက, ခုခုပၢ်တၢ်ဟဲက့ၤစံၣ်လီၤဒံးဒီး, ကမၢဟဲက့ၤလီၤ, ဘၣ်မၤနီၤ, က့ၤစံၣ်လီၤလံ လၢသွံချၢခုခုပၢ်, မ့ၢ်, က့ၤလီၤလၢန့ၣ်ဟဲ, က့ၤလီၤလၢန့ၣ်ဟဲ, အက့ၤလီၤတမုာ်ဒီးဘၣ်, ဘၣ်ခၢၣ်ညါလူၤဖျိဘိဘိ, ဘၣ်တီၢ်ဝဲခုပၢ်, ဝါ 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 ဟဲက့ၤစံၣ်လီၤဒံး, ကုမူလ့မး ကုမူ, လ့မးဒီးကြံ, သ့ၣ်လဲၣ်တဲလၢမုၢ်ဒိၣ်ကျါ, မ့ၢ်ဧါ, နီၢ်မံစုအိၣ်ဝဲလဲၣ်, နီၢ်မံစုအိၣ်ဘၣ် အိၣ်ဒၣ်လၢနီၢ်မံစုအိၣ်ခိၣ်ခိၣ်ဒီး, ကမၤလီၤသံးနီၢ်ထံဒ်နီၤ, မ့ၢ်မ့ၢ်မ့ၢ်, နကဝါလၢနီၢ်ဒိၣ်ကျါန့ၣ်, မ့ၢ်, ဒီပုၢ်ဒီဝဲၢ်ညၣ်နီၤ ညၣ်ညၣ်ညၣ်, က့ၤလီၤလံ, က့ၤလီၤလံ, န့ၣ်တၢ်လၢန့ၣ် ကိးကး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 နီၢ်ဒိၣ်ကျါန့ၣ်, ဘၣ်ဘှီက့ၤလီၤယလီၤ, လၢလီၤမ့ၢ်တၢ်ကျိၤယဲန့ၣ်ဒုး, ခုခုဘၣ်, မ့ၢ်ယီၤလီၤ တပ့ၤသးဘျုးလၢဘျၢခီၣ်လီၤမး, ကဲန့ၣ်ဟီ, အူ, အူ, တဲာ်တီၤပာ်ခုဘၣ် က့ၤလီၤဒံး က့ၤလီၤဒံးခုဘၣ်, ဒီပုၢ်ဒီဝဲၢ်ဧၢ, ညၣ်ဖိပြံနၢၤနၢၤဒီး တၢ်တချုးဖိအံၤနီၢ်ခုဘၣ်နီၤ, မ့ၢ်ဘၣ်တီၢ်ဝဲခုဘၣ်, မ့ၢ်, ဒီပုၢ်ဝဲၢ်ညၣ်ဖိက့ၤစံၣ်လီၤလံဖဲညါအံၤ ဝါ, ကွၢ်ဂ့ၤမးခုခုဘၣ်, နလဲၤမၤသီလၢန့ၣ်ထံၣ် အက့ၤစံၣ်လီၤလၢသွံပူၤလံဒီး, ဝါ, ထံဆးထံဆး, အထံပူၤလီၤန့ၣ် မ့ၢ်ပှဲၤဒၣ်လၢဘၣ်, ညၣ်အိၣ်ဘၣ်ဒီး, န့ၣ်တဝ့ၢ်နီၤ, န့ၣ်တဝ့ၢ်လၢမုၢ်မုၢ်, ဘၣ်ခီသးလီၤသံးအခံပူၤနီၤ, မ့ၢ်ဘၣ်ခီသးလီၤသံး, ဟဲက့ၤလီၤဝဲန့ၣ်နီၤ, မ့ၢ်, ဒီပုၢ်ဝဲၢ်, မ့ၢ်စံၣ်လီၤလၢသွံပူၤယလီၤ တၢ်တဘ့ၣ်န့ၣ်, တၢ်ဒုးနီၢ်ခုပၢ်သးလီၤသံးဒီးလံနီၤ. ခံပူၤလီၤကဲဒ်ဆိကမိၣ်ဒ်, က့ၤစံၣ်လီၤ, အံၤကွၢ်ဂ့ၤမး ခုခုပၢ်သွံပူၤဒုးကွၢ်ဂ့ၤကွၢ်ဂ့ၤ, ဘျုးဘ့ၣ်လံ ဒီပုၢ်ဒီဝဲၢ်, မ့ၢ် အဘၣ်တကိးညၣ်ဖိပြံ, ညၣ်လံၤ, ညၣ်လံၤ, ညၣ်ဘၣ်ဒီးညၣ်လံၤ ညၣ်လံၤ, တၢ်ဘျီညါနိၣ်ပူၤဒီးညၣ်လံၤက့ၤလၢညါညၣ်လံၤတအိၣ်ဝဲ, အိၣ်ပူၤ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 လၢညါ, ဘျီညါအိၣ်အါထီၣ်လံ. ဝဲနလဲၤမၤဒိး ဟိးနိၣ်ဒီးထံၣ်ခုဘၣ်စံၣ်လီၤလံ, အူ ဝါ ညၣ်, ညၣ်လံၤဧါ, ညၣ်လူၢ်, ညၣ်လူၢ်နီၤ ခုဘၣ်နီၤ, ညၣ်လူၢ်ဖျိဒီပုၢ်ဒီဝဲၢ်, ပှၤမၤဟူးတၢ်လီၢ်န့ၣ် ထံၣ်ကွၢ်ဂ့ၤမးဒီး ညၣ်ဖိက့ၤစံၣ်လီၤပူၤလၢသွဲပူၤန့ၣ်, အံၤ လီၤတံၢ်ကျး ခုဘၣ်ဧၢ. ထံကလီၤသ့ၣ်လၢ ကွၢ်န့ၣ်ဒီပုၢ်ဒီဝဲၢ်, 1 ကံလိညါ. န့ၣ် စံၣ်လီၤစံၣ်ထီၣ်ယံလီၤ ခုဘၣ်ဧၢ, အိးထီၣ်သွဲတဂ့ၤဒီး အိးထီၣ်သွဲခံ အစံၣ်ထီၣ်ကဒါန့ၣ်ဒီး ကွၢ်လီၤဒီးဒူလံ, ဘီးထီၣ်ခဲကွၢ်, မ့ၢ်, ဘၣ်ဆၢညၣ်လူၢ်ဖျိကအိၣ်ဒံး, ညၣ်လူၢ်ဖျိဧါ, ညၣ်ဖိပြံလဲၤလဲၤယါ, ဝါ ခုဘၣ် အိၣ်ခူသူၣ်ထီၣ်လၢကပ့ၤလါဝဲနီၤ, မၤဘၣ်တလီၤန့ၣ်, ချိတအါဘၣ် ချိမ့ၢ်အဒုးထၢအီၤလဲၤသိးအီၤနီၤ, ချိတအါဘၣ်, မ့ၢ်န့ၣ်န့ၣ်န့ၣ်, မ့ၢ်မး, ညၣ်ဖိပြံအါမးတၢ်ကျါ, မ့ၢ်ကတၢၢ် န့ၣ်လၢလါပာ်န့ၣ် ညၣ်ဖိပြံစါ, စါ စံၣ်ဆဲးနီၤ, မ့ၢ် ဒီပုၢ်ဝဲၢ် ညၣ်ကမါဖိနီၤ, ယ့ဝါဂ့ၤမး, ညၣ်ကမါကျဲ အဂီၢ်ဒိၣ်န့ၢ်ယၤကဘၣ်, မ့ၢ်ဝဲနီၤ, မ့ၢ်သးဒိၣ်တန့ၢ်ဘၣ်ဟီ, ညၣ်လူၢ်ဘိလၢ, အိၣ်ဖိအိၣ်ပျီၢ်တဘိလီၤဘၣ်ဒီး, တၢ်ဃၢၤဒၣ်လဲာ်လီၤ, တၢ်ကနၢၣ်လီၤ, ခုခုဘၣ်, ဆွဲလၢ, ပယီၤနီၤ, မ့ၢ်, လိၣ်ဘိးဘၣ်ခုပၢ်ဆွဲဖိ, ပယီၤမး, ဒီပုၢ်ဒီဝဲၢ် ညၣ်ဖိ, ယမါထံၣ်ညၣ်ဖိစံၣ်လၢာ်လဲၣ် ခုခုပၢ်လၢလံကါဒီး, တလၢာ်ဒံးဧါ. ညၣ်လူၢ်ဖျိမ့ၢ်အိၣ် ညၣ်လူၢ်ဖျိဘၣ်လီၤ ဆွဲပူၤနထံၣ်လီၤ, ကထံၣ်လီၤဘိဒီး ကထံၣ်လီၤဘိဒီး ညၣ်လူၢ်ဖျိဘၣ်လီၤ. တၢ်ဘိဆံးမ့ၢ်န့ၣ်မုၢ်ကီၢ်ဘိဒီး, ညၣ်လံၣ်, ညၣ်လံၣ်ဧါ, ညၣ်လံၣ်ဘိလံဒီးဝဲ ညၣ်လံၣ်ဖျိလီၤနီၤ, ညၣ်လံၣ်ဖျိလၢနိၣ်ပူၤနီၤဒီးဝဲ, မ့ၢ်ညၣ်လံၣ်ဖျိလၢထံခံဒီး အဒိၣ်ဒၣ်မဲာ်တၢ်ကဂ့ၤဝဲစဲးနီၤ, နိၣ်ပူၤအိၣ်ကသ့ကျါမး, တၢ်တဲဧါ, အိၣ်နိၣ်ပူၤတထံဒိၣ်ဒီးဂ့ၤကဲ အလၤအၢဒၣ်တၢ်န့ၣ်, အိၣ်နီတမံၤဘၣ်လီၤ တၢ် အိၣ်ဘၣ်ဃုဘၣ်, လၢလံဘၣ်ဒီး ပက့ၤကွၢ်ပသွဲဟီယၤ, ဘၣ်ကွၢ်ဘၣ်ကွၢ်, ညၣ်ဖိပြံအိၣ်ကဲ, ဆူကပၤစံၣ်အီၤလံ, ပစံၣ်အီၤလၢသွဲချၢလံ, ကဲ ဒီပုၢ်ဝဲၢ် ခဲခဲဒုး နကပၤကထုးအီၤသုလီၤနီၤ, မ့ၢ်, ကိးလၢပသွဲပူၤနီၤ. အိၣ်ဖိဖဲလၢန့ၣ် ဒီပုၢ်ဝဲၢ် ကသ့ဃုာ်ကွံာ်ကဲးနီၤ, ကွၢ်ဘၣ်ကိးကွၢ်, ကပလ့ၤကရုကရုအီၣ်ထူအီၤန့ၣ်, ဝါ, လီၤတံၢ်ကျးနီၤ, ဒီပုၢ်ဒီဝဲၢ်ဧၢ လီၤတံၢ်ကျး, ဖးန့ၣ်နီၤ, ဖးန့ၣ် ဖးန့ၣ်, ကွၢ်ဂ့ၤမး ဒီပုၢ်ဒီဝဲၢ်, ဖီညါဖိပြံမုာ်မးနီၤ ခုပၢ်နီၤ, မုာ်ပျံၤ ဒီပုၢ်ဒီဝဲၢ်, ဘၣ်တဝံၤမုာ်မုာ်လံ ဃုပၢ် ဃုပၢ် မ့ၢ် မၤဒ်ကွံဒံးဧါ, က့ၤဃုအီၣ်ညၣ်ဟီယၤ, ဃုအီၣ်ညၣ်လၢနီၢ်ပှၤ, မ့ၢ် ကဲ, မ့ၢ် က့ၤဃုအီၣ်ဘၣ်တကိးညၣ်လၢ ကမၤဖးဒိၣ်ပူၤနီၤ, ပှၤယမိၢ်ဝဲတၢ်န့ၢ်စဲးလံ ဘျီပက့ၤဃုဘၣ်တကိးပှၤနီၤ, မ့ၢ် ကဲ ဒီပုၢ်ဒီဝဲၢ်နီၤ ခါခါဒုး နညါဘၣ်အီၣ်လံနီၤ, ဘျီဒုးပကက့ၤဃုပှၤလီၤ ပှၤကွၢ်လၢယမိၢ်တၢ်ဒ် အတၢ်ကန့ၢ်ယၤ, နဝဲန့ၣ်နီၤမိၢ်, ညၣ်ဖိပြံလၢနဝဲတန့ၢ်အီၤမိၢ်, ညၣ်ဖိပြံလၢဒုးနဝဲမ့ၢ်န့ၣ်နဝဲယၤ တၢ်ယဝဲဘၣ်ဝံၤလံ, ယဟဲလီၤမး ဖဲမဟိနံၣ်တၢ်ပျီပျီလီၤ ဖးမုၢ်ပှၢ်တဲ ဒၣ်ဘုဧၢ နကုဒ်နဆံးကလဲၣ်တဲဝဲဒၣ်, အဝဲဒၣ်ယဆိကမိၣ်တပှၢ်တဲလီၤ, ဘျီယဝါလီၤထံၣ်န့ၢ်နီဘိးဘၣ်, တဲဒၣ်ကၠီဘၣ်ဘှံးလံ, စးနီၤ, စးသံလီၤညါ, ညၣ်ဖိသံလီၤ, ကဲသီပှၤဒုးန့ၢ်ဘၣ်ဒုးလီၤအိၣ်ဝဲလၢကွၢ်လံ, ယမိၢ်န့ၢ်ဒီးညၣ်လူၢ်တဘိ, နမိၢ်န့ၢ်ဒီးညၣ်လူၢ်, မ့ၢ်ဘၣ်, ညၣ်လူၢ်တဘိ, လီၤတံၢ်ကျါ နဝံၤအီၣ်ဝံၣ်ဝံၣ်လီၤနီၤမိၢ်, ဝံၣ်တံၢ်အံၤ က့ၤဝံၤအီၣ်ဃုတၢ်လီၢ်ဝဲ အဖိပြံလီၤ ပကကဲဘျဲး ယကလဲၤဃုအီၣ်ပှၤဒီးနီၢ်ဃုပၢ် နက့ၤပှဲၤဆိညၣ်န့ၣ်ဒီး, ပှဲၤဆိညၣ်ဖဲကမၤပူၤတကဲ, ပှၤလၢနက့ၤပှဲၤန့ၣ်ဒီး, နက့ၤပှဲၤဆိ နသ့ဆိန့ၣ်, မ့ၢ်, နသ့ဆိဘၣ်ကဲဒီး, ကဘၣ်ကဃုလီၤလီၤ ဒီပုၢ်ဒီဝဲၢ်, မ့ၢ်, အဃၢၤသ့ကဲ, အခၢၣ်သးနဘၣ်ယူၤယဲၢ်ဃုပၢ်, မ့ၢ်, အ့စ့လီၤနီၤ, တဘၣ်မုၢ်အီၣ်နၤမး, မ့ၢ်, မ့ၢ်ယဲၢ်ဃုပၢ်, လီၤတံၢ်ကျါ, မ့ၢ်, မ့ၢ်, ကဘၣ်ကဃုလီၤလီၤ ဒီပုၢ်ဒီဝဲၢ်, နီၢ်မိၢ်, ယထံ ယထံ ယထံ, ယထံ, ဒီးအမၤတၢ်လီၤဒီး, ခံဘိဒၣ်ဝဲ, ပှ့ၤတဘိလီၤဃုပၢ်, ဘၣ်တီၤဘၣ်န့ၢ်ပှၤလၢအကဲ, ညၣ်ကမၤဂီၢ်ဒိၣ်စၢ်မး, နီၤ, ပှၤဃုလီၤလံ ဒီပုၢ်ဝဲၢ်, ဝါ, အတံၢ်ကျါဃုပၢ်, ထံဆါလီၤ, ဘၣ်လံဃုပၢ်, ဘၣ်လံ ဘၣ်တဘိန့ၣ် လီၤတံၢ်ကျါလံ, မ့ၢ်, မ့ၢ်, ကဲပတဲဘၣ်ဒီး ပကယူၤပျးထံလၢမုၢ်ဝါဟီဒ်, တၢ်မ့ၢ်တၢ်ကိၢ်လီၤကိၢ်လီၤလံ, လီၤဘျီဒီး, ပှၤဘၣ် ပာ်ယူၤလီၤလံ ဒီပုၢ်ဒီဝဲၢ်, ကွၢ်ဘၣ်တကိးနီၤ, မ့ၢ်ဘၣ်တီၤဒုး ပကန့ၢ်အီၣ်ဘၣ်ညၣ်ဘိဘိနီၤ ဒီပုၢ်ဒီဝဲၢ်, ခဲအံၤဒုးဃုအီၣ်ညၣ်ဒီး မိၢ်န့ၢ်ဘၣ်တဝ့ၤဖိလံ ညၣ်ဖိပြံဒီပုၢ်ဒီဝဲၢ်, ခဲအံၤမိၢ်သံဃၢၤညၣ်လူၤကမၤခိၣ်နီၤ, မုၢ်အီၣ်ကီးကဘၣ်ခၢးဘၣ်ဘၣ်ညၣ်လူၤဟဲထီၣ်, ထီၣ်ဃုပၢ် တၢ်မၤဘၣ်ထီၣ်ဆိခီဒ်နီၤ, မ့ၢ်, မ့ၢ်, ကဲဒီပုၢ်ဒီဝဲၢ်နီၤ မၤဘၣ်ထီၣ်ပှၤခီဘ့ၣ်လံနီၤ ဖီအဘၣ်ဟူးစုတဘိခံဘိဘၣ်ဒီး, ညၣ်ထဲလဲၣ်ဒုးယၤတဘၣ်ဒံး, ကဘၣ်တဲဖီဘၣ်ညၣ်ဘိခံဘိနီၤ ဒီပုၢ်ဝဲၢ် ခိးကွၢ်ဘၣ်တကိးနီၤ, ဃုအီၣ်ဃးအီၣ်ဘိဒီးဟံၣ်ခီၣ်ထံးအံၤဒုး တၢ်သီၣ်တၢ်သဲကဒိၣ်စဲးနီၤ ဒီပုၢ်ဒီဝဲၢ် ဝံသးစူၤ, ညၣ်ဒ်လဲၣ်ဃုပၢ်, ဝါ, ကၢထီၣ်ဃုပၢ် ဒီပုၢ်ဒီဝဲၢ်ဧၢ, နီၤ, မ့ၢ်အီၣ်ညၣ်ကမၤဖိတဘိလံနီၤ, တၢတဘိနီၤ လၢဃုအီၣ်ပှၤနီၤ ဒီပုၢ်ဝဲၢ်, တံၢ်ကျါ, ဃုပၢ်ဟဲကၠီၤခံနးဃုဒၢနီၤ ဖျၢၣ်ဘၣ်ပျးလီၤ. ဝါ, ညၣ်ဒ်လီၤဃုပၢ်, ဝါ, အဂီၢ်ဒိၣ်မးန့ၣ် တၢတဘိမုၢ်နီၤ, ဝါ, ဒီပုၢ်ဒီဝဲၢ်န့ၣ်တဘိလီၤလံ, အတံၢ်ကျါလီၤအံၤ, မ့ၢ်အီၣ်ညၣ်နီၤ, ဂီၢ်ဒိၣ်တစဲးနီၤ ဒီပုၢ်ဝဲၢ်, တၢတဘိဆ့တစဲးဖိ, ခံဘိတဘိဒိၣ်တစဲးနီၤ ဒီပုၢ်ဝဲၢ်, ညၣ်ကမၤဖိနီၤ, ကွၢ်ဂ့ၤက့ၤမး ဒီပုၢ်ဒီဝဲၢ် ခံဘိလံနီၤ. ညၣ်ဒ်လီၤဃုပၢ်, ဝါ, လီၤတံၢ်ကျါဒီးဃုဃုပၢ်, ည ညါကမၤသၢဘိလံဒီပုၢ်ဒီဝဲၢ်, အိၣ်လဲၣ်, တၢ်ဘိဒုး, နဲသိးတၢတၢဘိနီၤဒီပုၢ်ဝဲၢ်, သၢဘိလံဒီပုၢ်ဝဲၢ်တနံၤညါ, ဃုအီၣ်ဘၣ်တကိးညါနီၤ ဒီပုၢ်ဒီဝဲၢ် မုာ်မးနီၤ, ကွၢ်ဘၣ်တကိး ခုကပၤဖီၣ်ကဘၣ်ဘိဘိဒံးနီၤ ဒီပုၢ်ဒီဝဲၢ်, အိၣ်ဒံးဘိဒံး, အိၣ်ဒံးဘိဒံးဒီပုၢ်ဒီဝဲၢ်, ခုကပၤအိၣ်ဒံးဘိဒံးနီၤ, ဖီၣ်ဘၣ်ဃုဘၣ်, ခုကပၤဒီးအံၣ်သံန့ၢ်တဘိလံနီၤ ဒီပုၢ်ဝဲၢ် ဘၣ်တဘိက့ၤလီၤ, ဘိ, အံၣ်သံအီၤလံ, မ့ၢ်, ဘိလီၤ, ပှၤထိၣ်ယံၤကဲအီၤတခါန့ၣ်, ညါထိၣ်ယံၤပီၤ, ဆၢသးလၢပှၤထိၣ်အီၤယံၤကဲ, ညါဒ်လီၤကဘၣ်, မ့ၢ်န့ၣ်ပန့ၢ်အီၤညါကမၤလွံၢ်ဘိနီၤ, မ့ၢ်လီၤတံၢ်ကျါ, ဒီပုၢ်ဒီဝဲၢ်, ဃုလီၤ, ကွၢ်, တၢတၢဝီၤန့ၢ်အီၤညါကမၤဖိလွံၢ်ဘိနီၤ ဒီပုၢ်ဒီဝဲၢ်, ဒီပုၢ်ဒီဝဲၢ်, ဘိနီၤဒီပုၢ်ဝဲၢ်, တၢ်ဘိတၢ်ယကဃဲထူၣ်ဖျဲးဃဲတန့ၢ်, အဘံဘူရးန့ၣ်ကဘၣ်, ဘံဘူ, ဘံဘူယဃဲတဘၣ်, ဃုညါမုာ်အခုဘၣ်, ဃုညါမုာ်ဝဲ တၢ်မ့ၢ်တၢ်ချံ, ဒီပုၢ်ဒီဝဲၢ်နီၤ, ညါဖိတဘိဒုးဂ့ၤနီၤ ဒီပုၢ်ဝဲၢ်, အခိၣ်ဂီၤကၠီနီၤ, လီၤတံၢ်ကျါလီၤ, တံၢ်ကျါလီၤ ဃဲထူၣ်ဖျဲးဆူၣ်ထံဒီပုၢ်ဝဲၢ်, မ့ၢ်, လီၤတံၢ်ပကဃုာ်ဒီးလီၤနီၤ, မ့ၢ်, ခုပၤကဃုာ်လီၤကဒီးလီၤ ဒီပုၢ်ဒီဝဲၢ်, ခံဝီတဝီကွၢ်ဘၣ်တကိးနီၤ မ့ၢ်ဘၣ်သီဒုးကန့ၢ်အီၣ်ဘၣ်ညါဘိနီၤ ခုပၤနီၤ, မ့ၢ် ဝါ, လီၤတံၢ်ကျါခုပၤ, ကလါဂ့ၤမး, ထံဆါလီၤခုပၤဧၢ, န့ၣ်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 , မ့မ့ၢ်ကွံဆိဘၣ်ဒီး လဲၤကွံအီၤဘၣ်လၢ်, ကဲကမၤတၢ်နီၤ ဆိကၢ်ခီဒ်နီၤ, မ့ၢ်, ခီဒ် ဝံမၤဖီဘၣ်တကိးနီၤ, မ့ၢ်, ဒီပုၢ်ဒီဝဲၢ် ပကယူၤကွၢ်ဒ်နီၤ ပမၤတ့ခီန့ၣ်နီၤ. ဘၣ်နီတဘိဘၣ်ခုဘိ, ဘၣ်ဘၣ်နီၤ, ကထုးအီၤလီၤနီၤ, မ့ၢ်, ဘၣ်နီတဘိဘၣ်ဒီပုၢ်ဝဲၢ်. ကဲ ဒီပုၢ်ဒီဝဲၢ်, ခုပၤတဲ, ဃုလီၤအီၣ်ပှၤခံဝီတဝီဒီး တန့ၢ်အီၣ်ဘၣ်ညါနီတဘိဘၣ်နီၤ ဒီပုၢ်ဝဲၢ်, ပဟုးဘၣ်တကိးဒီးလၢ ခဲကိးနီၤ ဒီပုၢ်ဒီဝဲၢ်. ကဲ ဒီပုၢ်ဒီဝဲၢ် ခံဝီတဝီဒီး ဘၣ်နီတဝီဘၣ်နီၤ ခုဘိနီၤ, မ့ၢ်, ကယါလီၤတကိးလၢအါလိာ်ကဲနီၤ, မ့ၢ်, ပှၤကဟုးလီၤလၢဃီလိၤလိၤဃီသွါနီၤ ဒီပုၢ်ဒီဝဲၢ်, မ့ၢ်, လၢအညၣ်အါလီၤခုပၤဧၢ, မ့ၢ်, လီၤတံၢ်ကျါ လီၤတံၢ်ကျါ. မ့ၢ်, ဝါ, လီၤတံၢ်ကျါဒီးခုပၤ, ထံဆါလီၤ, ဘၣ်အီၣ်ညါလဲၣ်, ဘၣ်တဘၣ်အီၣ်, ဘၣ်တဘၣ်လီၤညါလူၤဧါနီၤ, ဘၣ်ဘၣ်ညါလူၤ ညါကိၢ်မးဘၣ်, ညါကိၢ်ထီဘူၣ်ဘၣ်, မ့ၢ်, ဒီပုၢ်ဝဲၢ်ကမၤတုၤလီၤခီဒ်နီၤ, မ့ၢ်, ဘၣ်ဟးမၤတုၤလီၤခီဝံၤမး ပယူၤဖီမးနီၤ, မ့ၢ်, မၤတုၤလီၤဆိခီမ့ၢ်ဝံၤမး ပကယူၤဖီဘၣ်တကိးဒီးနီၤ ဒီပုၢ်ဒီဝဲၢ်. ကဲ ဒီပုၢ်ဒီဝဲၢ်နီၤ မၤတုၤလီၤခီဝံၤလံနီၤ, ပကယူၤဖီဘၣ်အဝဲဒ်နီၤ ခုမးနီၤ, မ့ၢ်, ကွၢ်ဘၣ်တကိး ဒီပုၢ်ဒီဝဲၢ်, မ့ၢ်ဘၣ်သးဒီးကန့ၢ်အီၣ်ဘၣ်ညါဘိဘိဒံးနီၤ, ခုပၤယူၤဖီလံခါခါ. ဘၣ်နီတဘိဘၣ်ခုမး, ကထုးဒီးလီၤနီၤ, တဘၣ်ကဘၣ်, နီတဘိဘၣ်ဘၣ်ဒီး ကဲသီးလီၤ တၢ်မ့ၢ်ညါထံၣ်ဘျီထံသီလီၤဘၣ်ဒီးဝဲ, က့လၢဘၣ်ဒီး, ကထုးဒီးလီၤနီၤ, မ့ၢ်, ခုပၤတဲဘၣ်နီတဘိဘၣ်နီၤ ဒီပုၢ်ဒီဝဲၢ်, တနံၤအံၤပကန့ၢ်အီၣ်ဘၣ်ညါ, လွံၢ်ဘိလီၤနီၤ ဃုပၢ်နီၤ, လွံၢ်ဘိလီၤနီၤ. ကဲ ဒီပုၢ်ဝဲၢ်နီၤ ဆိကမိၣ်ပကဃုဒံးတထံၣ်ဒီးပတဃုလၢၤဘၣ် ပဒီပုၢ်ဝဲၢ်နီၤ, အကဲ ဘၣ်ဒီးညါစံၣ်လၢာ်လံနီၤ ဃုမိၣ်နီၤ, ဃုဘၣ်ဒီးတၢ်တထံၣ်လီၤ ပန့ၢ်လွံၢ်ဘိနီၤ, ပန့ၢ်ညါလွံၢ်ဘိလီၤနီၤ, ဃုဘၣ်တၢ်မဲာ်ညါတထံၣ်လီၤ, ဘၣ်တၢ်တဝီလီၤ, ခံထံၣ်တဘၣ်လၢၤဘၣ်နီၤ ဃုမိၣ်နီၤ, ကဲလံနီၤ, ဘၣ် လီၤဆိကမိၣ်ဒီးပကက့ၤတိၢ်လိာ်သးလံလီၤ ဒီပုၢ်ဝဲၢ်နီၤ, ညါဖိပျံၤလၢကဲဒဲးမရဲလီၤ ယမိၢ်ဒ်တၢ်လၢကတုၤအဂီၢ်န့ၣ်နီၤ, ဝံၤလံနီၤ, ဝံၤလံဃုပၢ်. ကဲ ဒီပုၢ်ဝဲၢ်နီၤ ခါဒံးဟဲက့ၤတၢ်တုၤလၢဟံၣ်လံနီၤ သ့ၣ်ဃၢဝါဆှံလိာ်ဝံၤလံနီၤ, သ့ၣ်ဃၢနၤသ့ၣ်တဂ့ၤအီၤဘၣ် ဒီပုၢ်ဝဲၢ်နီၤ ကွၢ်ပူၤ, အဂ့ၤဃုပၢ်အဂ့ၤ, အကဲကပ့ၤ, ကပ့ၤလၢဘၣ်ထိၣ်မနီၤလီၤ, ကဲ ဒီပုၢ်ဝဲၢ်နီၤ အဝဲဒၣ် အဂ့ၤဘျီန့ၣ် အဂ့ၤလီၤ ကပ့ၤသ့ၣ်အဂ့ၤလီၤ, ပနၢ်တၢ်တအါဘၣ် ဒီပုၢ်ဝဲၢ်နီၤ, ယမိၢ်ကဝဲကဒီန့ၣ်နီၤ တၢ်လီၤ, လၢပကဝ့ၤအီၣ်ဃုမိၢ်, ညါဖိပျံၤလၢပကယဲၢ်ဘျဲၣ်နီၤ ဃုမိၢ်နီၤ, ကဲနီၤ, တၢ်လွံၢ်ဘိဒံးကတုၤအဂီၢ်ယမိၢ်, လၢဃုမိၢ်တဲဒၣ် မ့ၢ်ပှၢ်မဲာ်တဂ့ၤလၢအါဘၣ်, ကလဲၤပှ့ၤအဂီၢ်မ့ၢ်ပှၢ်တဆီဒံး, ဒီးကသိးအဂီၢ်မ့ၢ်ပှၢ်ဆီဒံး, နီၢ်မိၢ်ဝဲန့ၣ် ပကတုၤအီၤတခါအံၤ, ဘျီဒီးတၢ်ကျါဒီးပကယဲၢ်ဘျဲၣ်မး ပကယဲၢ်ဘျဲၣ်လီၤမၤလၢဃုတကဒီလီၤကဲနီၤ, ဘျီဒီးဝ့ၤမိၢ်ကတိၤမး ဒီပုၢ်ဝဲၢ်နီၤ, တၢ်ခါဒီးပကတုၤအီၤနီၤ, လၢနီၢ်ဃုမိၢ်ကတဲဒၣ် သးကလဲၤပှ့ၤသးမ့ၢ်ပှၢ်ဆီဒံး, သးကသိးအဂီၢ်ဒီးသးမ့ၢ်ပှၢ်ဒီး နဆိကမိၣ်ဒီး မ့ၢ်ဝဲအီၣ်ဒၣ်ကဝံၤမ့ၢ်အဆီဒံးသိး လီၤတံၢ်ကျးလီၤမ့ၢ်, မ့မ့ၢ်လၢညါလီၤဒီးယၤလီၤနီၤ, ကဲ ဒီပုၢ်ဝဲၢ် ပတဲဘၣ်ကပဲဆိညါအံၤခါဒ်နီၤ, လီၤဒီးပတဲဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ခါခါဒီး ပဲညါဖိပျံၤအံၤဝံၤလံနီၤ တၢ်ကဲနီၤ ဒိၣ်ပဒိၣ်လီၤ ပပဲဘၣ်ဒံးဘၣ်နီၤ, တၢ်လၢပသဲကဝါဆှံဝံၤလံနီၤ ဃုမိၢ်နီၤ, ဒီးပမၤဒီးမိၢ်ဂံၢ်သံသိးနီၤ ဒီပုၢ်ဝဲၢ် မိၢ်ဂံၢ်သံသိးဒီးကစၢ်သိးလီၤနီၤ, ခါခါဒီးပချီထံချီလံနီၤ ပကချီဆီဒံး ဘၣ်ဘျဲၣ်လဲၣ် ဃုမိၢ်, ဖျၢၣ် 20, ဖျၢၣ် 20 အီၤလၢၤဘၣ်, မၤ 15 ဖျၢၣ်, 15 ဖျၢၣ်, မိၢ်အီၣ်ညါန့ၣ်ဘၣ်, မ့ၢ်ဘၣ် ကဲဖျၢၣ် 20 အီၤလၢၤဘၣ် မ့ၢ်ဘၣ်အီၤလၢၤကဲ, ယမိၢ်န့ၣ် နဟ့ၣ်အီၤဆီဒံးအကလၢၤခဲကီး မဲာ်သၣ်ကလီၤဆီဒံးဒီး မဲာ်သၣ်မ့ၢ်လီၤဆီဒံးကွၢ်တဂ့ၤက့ဘၣ် ယမိၢ်, ကဲနီၢ်ပၤမုၣ်ဒီး, နီၢ်ပၤမုၣ်လၢပဂီၢ်မး ကဲနီၢ်ပၤမုၣ်လီၤဒီး မဲာ်သၣ်မ့ၢ်လီၤဆီဒံးဘျီဒီး နမၤစၢၤလီၤ, အဝဲမ့ၢ်ထီၣ် မ့ၢ်လဲၤထဲလၢပှၤဆိကမိၣ်ဆီဒံး, ပှၤခးချံကွၢ်ဒီး နတိၢ်န့ၢ်လီၤ, ပှၤခးန့ၢ်ဂၤဒီးနတိၢ်န့ၢ်, ကဲ ဒီပုၢ်ဝဲၢ် ပကဖၢလီၤဆီဒံးလီၤနီၤ, ပှဲၤဖျဲၣ်ပှဲၤဖျဲၣ်လဲၣ်သ့ၣ်ညါ, မ့ၢ်အဖျဲၣ်ယၤတဃိမး, မ့ၢ်အဖျဲၣ်ယၤ လဲၤသၢကမိၢ်မိၢ်လၢဝံၤဝံၤလဲၣ်နီၤ, ဃုအီၣ်ညၣ်တဘၣ်တီၤဘၣ်, ဃုအီၣ်ညၣ်တဘၣ်တီၤဘၣ် ဒီပုၢ်ဝဲၢ် လဲၤသးအီၣ်န့ၢ်တဝ့ၤဖိမး, ဆိကမိၣ်သးလဲၤဟုးကွၢ်လၢပှၤဟုးပှၤတဘၣ်ဘၣ်နီၤ ဃိမးနီၤ, ဘၣ်တီၤဘၣ်နီၤ, လိၣ်ဘၣ်နီၤ, လိၣ်ဘၣ်, ဃုအီၣ်အဘျီအမံၤ, မၤ 17 ဖျၢၣ်, 18 ဖျၢၣ်, ကဲလံနီၤ, ဘၣ် အါနီၤ, 18 ဖျၢၣ်ဒီး မိၢ်ဒီး ကွၢ်လၢကွၢ်လၢ ဃိမး နၢၤနၢၤလီၤဝဲ ဒီပုၢ်ဝဲၢ်, တၢ်မံလီၤနီၤ, ထံချီကလၤပာ်လံကဒီး, ပကယဲၢ်လီၤပညၣ်ဖိပြံဟီနီၤ, မ့မ့ၢ်လၢတၢ်ပြံကဒံတလိၣ်ဒီးလိၣ်ယဲၢ်ဘၣ်နီၤ ဃိမးနီၤ, ပကယဲၢ်ညၣ်ကးကျဲဒီး အကဲ ညၣ်ကမၤဖိလိၣ်နီၤ, တံၢ်ကျးလံနီၤ, ယမိၢ်ဝဲဒၣ်ဝံၣ်မး အအိၣ်န့ၣ်ယယဲၢ်အဂီၢ်ဒီပုၢ်ဝဲၢ်, ညၣ်ဖိပြံဝံၤ, အဝဲဒၣ်ဝံၣ်မး တၢ်ဝဲ, အကစၢ်မ့ၢ်မၤအီၣ်ဒီးယဲၢ်တဘျဲးဘၣ် ယမိၢ်န့ၣ်, အီၣ်ဝဲဒၣ်ဘီဒ်သိးအသးပှၢ်ယၤန့ၣ်ဘီ အအံၣ်ဒၣ်တအါယၤယဲၢ်ဘၣ်ဒီး တၢ်တဘျဲးဘၣ်ဒီး အီၣ်ဝဲဒၣ်တအါယၤနီၤ, အဒုးဆီဒ်သိးဒ်ဝံၣ်ဝံၤလဲၣ်နီၤ, ကဲဒီပုၢ်ဝဲၢ်, ကယဲၢ်ဘျဲးဆိဒ်နီၤ, ယဲၢ်ဘျဲးလၢဝံၤဆိဒ်နီၤ, ယဲၢ်ဒုးကဘၣ်ကၠိဖိနီၤ ဃိမးနီၤ, ဘျီခဲကီးလၢပကတုၤဃီဒီးပညၣ်ဖိ, ယဲၢ်ဒီပုၢ်ဝဲၢ် ဟဲက့ၤဒဲးအီၤဒီး အဝဲဒၣ်, နိၣ်ဒီးယဲၢ်နီၤ, နိၣ်ဒီးဘီကပိာ်လၢက နိၣ်ဒီး, ယဟဲက့ၤဒဲးအီၤနိၣ်ဒီး သးပ့ၤနီၣ်ဟ့ၣ်ဒ်န့ၣ်ကွၢ်ဒီပုၢ်ဝဲၢ်မုၢ်ကီးနီၤ, တၢ်ခါဒီးနီၢ်ခိမိၢ်လဲၤပှဲၤဝဲဒၣ်နီၤ 20 ညါတခိၣ် ပှဲၤဖးဆံ 20 ဒီပုၢ်ဝဲၢ်, တၢ်ခါဒီးနီၢ်ခိပာ်သူလံကဲတမဲဟီဒံးဘၣ်, နီၢ်ခိမိၢ်နီၤ, ကဲကယဲၢ်ဘျဲးဆိညါဒ်ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခါခါဒီး ပယဲၢ်ညၣ်ဘျဲးလံနီၤ, ယမိၢ်ဒီးဆူမိၢ်ဂ့ၤသၣ်လံဒီပုၢ်ဝဲၢ်, ပှၤယမိၢ်တဲအီၤမံနီၤအိၣ်ဃဲး မံနီၤအိၣ်ဃဲး မံနီၤအိၣ်ဃဲး တၢ်တမုာ်ဘၣ်ပသးပှၢ်မံၤ, ဘၣ်ဒီးမိၢ်သးတ့ဝဲဒၣ်ယဲၢ်မိၢ်နီၤ, အဝဲဆူလီၤမိၢ်ဂ့ၤသၣ်လံ မၤလီၤဃု နကွၢ်အဝဲဆူမိၢ်ဂ့ၤသၣ် ဖျိးထီၣ်လဲၣ် အဝဲဆူမိၢ်ဂ့ၤသၣ်ဒီပုၢ်ဝဲၢ်, အဝဲဆူမိၢ်ဂ့ၤသၣ်တဘျဲးနီၤ ကဲဒီး အဝဲဖၢလီၤဃုာ်တပသၢဝါ, တၢ်ပှၤလၢပျၢၤဒီးပှၤလၢပျၢၤ, ဝဲဘျီဃီဃီန့ၣ်, ယဲညၣ်ဖိတဘျဲးယဲလီၤဒီပုၢ်ဝဲၢ်, ယဲဂ့ၤမိၢ်လၢဘျဲးဘျဲးလီၤမိၢ်, ယတန့ၢ်ဘၣ်မိၢ်သးပှၢ်ထီၣ်ဘျီဒီး မိၢ်မဲာ်တဂ့ၤလၢအဘၣ်မိၢ်နီၤ, တၢ်မ့ၢ်ဒိၣ်တၢ်ဒီးပိာ်မုၣ်ဒီး လၢအဖဲထီဘိ ပကတဲနၤလၢဂ့ၤဒီး မုၢ်ကီၢ် ပကတဲနၤပှၤဒိၣ်တၢ်ပိာ်မုၣ်တဂ့ၤ ပှၤတဲလၢလါယုၢ်လီၤဘၣ်တဲယၤန့ၣ်ဒီးမိၢ်, ရ့အီၤန့ၣ် ရ့အီၤန့ၣ်မိၢ်, ပှၤမိၢ်ဆူလီၤပသၢဝါဒီး မိၢ်ဂ့ၤသၣ်လံဒီးဝဲ, ယဲညၣ်ဘျဲးလံ, ညၣ်ကျးနီၢ်ကမိၢ်န့ၣ် ယဲအသူဝဲနီၤ, အတဲဒ်သိးညၣ်သူမှဲနီၤ, ညၣ်သူမှဲန့ၣ် ဘၣ်ယဲအိၣ်ကီးကၠီနီၤ, နီၢ်ကမိၢ်ဘၣ်နီၤ, ဘၣ် ဖိပျံၤလီၤလိၣ်ယဲၢ်ဝဲလဲၣ်နီၤ. လိၣ်ယဲၢ်ဘၣ်. ပဆီဒံၣ်တမံၤလံ ဒီပုၢ်ဝဲၢ်ညါဒီး ပဆီဒံၣ်တမံၤလံ မိၢ်အံၤမၤကနၤ ဆီဒံၣ် 18 လၢ ဝါဒီး ကိးလၢအံၤ ဆံးလီၤမူသးဝံၣ်မး ကမၤဒီးမူတူၢ်ဒံးလၢ ဒီပုၢ်ဝဲၢ် ပကကၠီလီၤပဆီဒံၣ်လီၤနီၤ. လီၤဆီဒံၣ်လီၤဒီး ပကကၠီထီၣ်မိၢ်ဂံၢ်သၣ်ဟီ ဘျဲးလံမိၢ် ဘျဲးဒံးဘၣ်ယဆူ ဘၣ်နဆူမိၢ်ဂံၢ်သၣ်ဒံးဘၣ် တၢ်တနံၤညါအံၤ တအီၣ်ဘၣ်လၢၤဘၣ်ဆိကမိၣ် ကဒီဖျိးခံဘ့ၣ်ဒံး ဒဲမ့ၢ်ယါနၤမးနၤန့ၣ် တဲနၤ ပှၤညီ မိၢ်နမ့ၢ်ယါန့ၣ်ဘၣ်န့ၣ် ဘၣ်လၢပှဲၤဆီန့ၣ် မ့ၢ် ယါတဘိ ယါဘိကွၢ်ကဆီလီၢ်တအိၣ်ဘၣ်. အမ့ၢ်က့ၤ အမ့ၢ်က့ၤ ပှၤကဆီလီၢ်တအိၣ်လၢၤဘၣ်ဒီး တၢ်ဘျီညါခုမိၢ်နီၤ ယါတဘိလဲၤလဲၣ်လီၤနီၤ လၢနမ့ၢ်ဘၣ်ပိာ်ခွါမးနယါဘိ ဝဲန့ၣ်နကိးဟုၣ်လီၤဃံဒီး မ့ၢ်မ့ၢ်ယါ မ့ၢ်ဘၣ်ပိာ်ခွါဒီး နကိးဟုၣ်ဒၣ်လီၤဃံနီၢ်ကီၢ်လဲၣ်ခုမိၢ် ကဲခုမိၢ်မူဂံၢ်သၣ်လီၤလီၤနီၤ ပကဒိအီၤလီၤနီၤ ဘှီဒၣ်သိတစဲးနီၤ ဒီပုၢ်ဝဲၢ်ဝ့ၢ်ဝ့ၢ်လီၤအံၤ အီၣ်ဘၣ်တကိးနီၤခုမိၢ် အါခုမိၢ် ဘၣ်ကဘၣ် မ့ၢ်လၢကၠီလီၤနီၤ အိၣ်က့ၤပှဲၤဒဲးနီၤ နီၢ်မိၢ် အိၣ်ခိးအီၣ်ဘၣ်ဘှဲနီၤ အိၣ်ခိးလံ ဝဲဒီးပမၤတၢ်ညၣ်ဖိမံဘျီဒီး ဒီပုၢ်ဝဲၢ်နီၤ ပကခၢၣ်သွံထီၣ်တၢ်ဒိးကန့ၣ်လီၤခုမိၢ်နီၤ ခၢၣ်သွံထီၣ်တၢ်ဒိးဘျီဒီး အီၣ်ဘၣ်တကိးက့လဲၣ်နီၤ ဘၣ်ကၢ်ညၣ်ဖိတဘိခံဘိနီၤ ကၢ်တတၢ်လဲၣ်နီၤခုမိၢ်နီၤ တတၢ်လဲၣ် အဂီၢ်ဆံးယဲန့ၣ် နီၢ်ဆံးနီၤ ယမိၢ်ဒီးကမၤအီၣ်ဂီၤလၢဝံၣ်ကတၢၢ်လီၤတနံၤညါ တၢ်သးပှၢ်လံဒီး ဘၣ်အီၣ်ဘၣ်ဝဲတၢ်ဝံၣ်ယါနီၤခုမိၢ်နီၤ သုကမိၢ်ခါခံဘၣ်ညါခံဒီးဃိးကါဒီး ဒီးဃိးဘၣ်ခုမိၢ် လိခိၣ်ဘၣ် ပမၤတထံတစဲးခဲကီး အမၤတထံတစဲးနီၤမိၢ်နီၤ ဝံၣ်ဂ့ၤစဲးနီၤ အဝဲဒၣ် ကၠီညၣ်ဃ့လီၢ်မးဒီပုၢ်ဝဲၢ် မၤနီၤ မိၢ်ဂံၢ်သၣ်လီၤခုမိၢ်နီၤ မိၢ်ဂံၢ်သၣ်ဒီးပသၢဝါ မိၢ်ဂံၢ်သၣ်လီၤ မိၢ်ဂံၢ်သၣ်ဒီးပကၢ်သွါလီၤဒီပုၢ်ဝဲၢ်နီၤ သွါဒုးအီၣ်ဘၣ်ဒံးနီၤခုမိၢ်နီၤ တစဲးတမှဲးနီၤ မုၢ်ဂၤဧၢ အီၣ်ဘၣ်တကိးဒီးညၣ်ဖိပြံတနံၤညါ ဝံၣ်ဝံၣ်လီၤနီၤခုမိၢ်နီၤ ဝံၣ်ဝံၣ် ဖၢလီၤကယီလီၤနီၤ ကယီစဲးဖိ တၢ်ဖီၣ်ဆၢစဲး တၢ်စဲး နီၤခုမိၢ်နီၤ ပကဖၢလီၤညၣ်လီၤနီၤ ခုမိၢ် ညၣ်ဖိလီၤလံ ညၣ်ဖိလီၤန့ၣ်ကတုၤအီၤမး ညၣ်ဖိလီၤလံ ညၣ်ဖိကလၢအဖျါသူဝဲနီၤခုမိၢ်နီၤ ညၣ်ဖိပြံမၤလီၤဃုာ်လီၤနီၤခုမိၢ်နီၤ ညၣ်ဖိပြံလၢအမ့ၢ်အါန့ၣ် အမ့ၢ်ဒိၣ်န့ၣ် နကၠီကွၢ်ဝံၣ်တပှၢ်နီၤခုမိၢ်နီၤ ယီဘုဒီးန့ၣ်နီၤ ဘုဒီး ဝံၣ်လီၤနီၤခုမိၢ်နီၤ ညၣ်ဖိပြံဒဲးမ့ၢ်ရဲနီၤ တဝဲ ဝံၣ်ဝံၣ်လီၤနီၤ ကဒီးဖၢလီၤတၢ်လၢခံကဲယၤခုမိၢ် မ့ၢ် မ့ၢ် ကဲ ဒီပုၢ်ဒီဝဲၢ် ပကခွဲးနၢမူထီၣ်ဆိတကဲးနီၤ ခီနီကၠိဖိနီၤ ကဲ ဒီပုၢ်ဒီဝဲၢ်နီၤ ခဲခါအံၤဒီး ပညၣ်ဖိဒီးနၢမူထီၣ်ဘၣ်ဂီၢ်လံနီၤ ခုမိၢ်နီၤ မ့ၢ် ကဖၢလီၤကဒီးလီၤ ဒီပုၢ်ဝဲၢ်နီၤ မ့ၢ် ညၣ်ဖိဒီးအမံချ့န့ၣ် ယဲၢ်ဘျဲၣ်ကဲ မံချ့ခုဘၣ် ခုမိၢ်နီၤ မ့ၢ် မ့ၢ်ကွံာ်လီၤတ့ၢ်ခုမိၢ် တ့ၢ်ကျါ ကဒီးဖီလီၤလံ ဒီပုၢ်ဒီဝဲၢ် ကဒီးဖီဒံးတအါဘၣ် ဒီပုၢ်ဝဲၢ်နီၤ ပှၤယမိၢ်ဒီး ပှဲၤဒၣ်ဖးကဲဝဲလံ နီၤခုမိၢ်နီၤ မ့ၢ် ပှၤမ့ၢ်ကဒီးကျါဒ်ယၤဒ်မၤပ့ၢ်ဘၣ် ဒီပုၢ်ဝဲၢ် ပြံပြံဒီး ပြံကဒံဖိ မ့ၢ်အပြံ ညၣ်မ့ၢ်အသူအီဝံၣ်မး ပှၤဝံၣ်တပှၢ်မ့ၢ်မ့ၢ်သူအီဒံးနီၤခုမိၢ်နီၤ ဝံၣ်လီၤတ့ၢ်နီၤ မ့ၢ် ဝဲဒၣ် နမူလံ ဒီပုၢ်ဝဲၢ် နမူဆၢဘၣ်မၤထံတစဲးလၢခုမိၢ်နီၤ ဘၣ်ခွဲးနမူဆိတစဲး ဘၣ်ခွဲးနမူဆိတစဲး ကဲပခွဲးနမူဆိတစဲးနီၤ ဒီပုၢ်ဝဲၢ်နီၤ မ့ၢ် ဝံၣ်မးပကဘိထံနီၤ မ့ၢ် ပနီၢ်ကၠိဖိနီၤ မ့ၢ် ကဲ ဒီပုၢ်ဒီဝဲၢ်နီၤ ပယဲၢ်ဒ်နမူထီၣ်ဘၣ်ဂီၢ်လံ ဒီပုၢ်ဝဲၢ်နီၤ မ့ၢ် ဝါ ဒီပုၢ်ဝဲၢ် ဖိဒီးဃိးဒီးကယီကယီလံနီၤ, ပကဘိ 10 စဲးဖိနီၤ ခုမိၢ်. မ့ၢ်ခုဘၣ်. မ့ၢ် 10 စဲးဖိကဲလဲၣ်နီၤ. ဘၣ်ခုဘၣ်. ဘၣ်ကမီၤယဲၢ် မ့ၢ်. ဒီပုၢ်ဝဲၢ်ဝံၣ်ဖးန့ၢ်လီၤဝဲဒၣ်နီၤ ခုမိၢ်နီၤ. မ့ၢ်. နမုၢ်နၢဆၢက့ၤမး. နမုၢ်နၢဆၢ ဒီပုၢ်ဝဲၢ်. မ့ၢ်. ပကဖၢလီၤတဖၣ် 10 စဲးနီၤ ခုမိၢ်နီၤ. မ့ၢ်. ပကဃ့ဆိတစဲးဖိယၤ. မ့ၢ်. ပကဖၢလီၤယၤ. မ့ၢ်. ခိးနီတကၠိဖိဒီးနီၤ ဒီပုၢ်ဝဲၢ်နီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါဒီးပမူကတိၤဘၣ်ဂီၢ်လံနီၤ ခုမိၢ်နီၤ. ဝံၤဝံၤလီၤယၤ ခုမိၢ်. ကလၤထီၣ်ဘၣ်ဂီၢ်လံ. ပကဖၢလီၤတဖၣ် 10 နီၤ ဒီပုၢ်ဝဲၢ်နီၤ. မ့ၢ်. ဖး 10 လၢဒ်လဲၣ်ဟံးအီၤလၢယမုၢ်ဂၤဖိပူၤဖုလၢ Arizona န့ၣ်. မ့ၢ်. ဝံၤမးအံၤနီၤ. ပှၤယမုၢ်ဂၤသူဖး 10 ဂ့ၤမး ဒီပုၢ်ဝဲၢ်. မ့ၢ်ဘၣ်ဒီး ဒီပုၢ်ဝဲၢ်လဲၤပှ့ၤအီၣ်တၢ်လီၤဒီး အကဲမုၢ်ဂၤဒီး အဝဲသူဝဲဒၣ်တၢ်ဂ့ၤမးနီၤ ခုမိၢ်နီၤ. မ့ၢ်. လီၤတံၢ်နီၤ. လီၤတံၢ်ကျး ဒီပုၢ်ဝဲၢ်နီၤ. ဖးန့ၢ် ဝံၤဝံၤလီၤ ဒီပုၢ်ဝဲၢ်. နမုၢ်နၢဆၢလီၤအီၣ်လီၤအီ ဒီပုၢ်ဝဲၢ်. ဝံသိဆၢဘဲမ့ၢ်ယၤခုဘၣ်. ခုမိၢ် ဝံၤတပှၢ် လီၤတံၢ်ကျး ဒီပုၢ်ဝဲၢ်. လီၤတံၢ်ကျး ဒီပုၢ်ဝဲၢ်. တၢ်ပအဲၣ်ပဆီဒံၣ်ဘ့ၣ်ဝံၤလံ ဒီပုၢ်ဝဲၢ်နီၤ. ဆီဒံၣ်ဘ့ၣ်ဝံၤလံ ပကဒိထီၣ်က့ၤလၢပ နိၣ်ဒိးနီၤ ဒီပုၢ်ဝဲၢ်နီၤ. ပဒိနိၣ်ဒိးလီၤနီၤ ခုမိၢ်နီၤ. မ့ၢ်. ပဘိ 10 စဲးနီၤ ခုမိၢ်. ပဘိလီၤတသိတစဲးနီၤ. မ့ၢ်. ဒီပုၢ်ဝဲၢ် ဘၣ်ယၤ ခုမိၢ်. ဘၣ်ယၤ. ဘၣ်နီၤ. မ့ၢ်. ကဲ ဒီပုၢ်ဝဲၢ် ခိးနီတကၠိဖိနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါခါဒီးနိၣ်ဒိးဘဲလံနီၤ ပကကၠီလီၤလီၤနီၤ ခုမိၢ်နီၤ. လီၤတံၢ်ကျးလီၤ ခုမိၢ်. လီၤတံၢ်ကျး. ဝံဖးန့ၢ်နီၤ ခုမိၢ်နီၤ. ဒီပုၢ်ဝဲၢ် ပကကးလီၤပညၣ်ဖိနီၤ. မ့ၢ်. ညၣ်ဖိတကတုၤလၢလွံၢ်ဘိလီၤဝဲဘိကတုၤလီၤက့ၤကီးနီၤ. မ့ၢ်. ပကသါလီၤကဘီကဘီလီၤနီၤ ခုမိၢ်နီၤ. ဝံဖးန့ၢ်လီၤယၤ. ဝံဖးန့ၢ်. ဒီပုၢ်ဝဲၢ် ဝဲဒၣ် ခါခါဒီးဆၢကတီၢ်နၣ်ရံၣ်ခါဒီး ပကသိၣ်လီၤပဆီဒံၣ်လီၤနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါခါဒီး ပကသိၣ်လီၤပဆီဒံၣ်လီၤနီၤ ခုမိၢ်နီၤ. မ့ၢ်. ဆီဒံၣ်ဒီးမုၢ်ကီးဒီး ဆီဒံၣ်ဒီး ယမိၢ်ဒီးဆိကမိၣ်ဒၣ်ဒီး တၢ်တဝံၣ်ဘၣ် တဲဒၣ် ယမိၢ်တဲဒၣ်သးတအီၣ်ဆီဒံၣ်ချီဘၣ်နီၤ ခုမိၢ်နီၤ. ယမိၢ်အနီၢ်ဆံးခါန့ၣ် ကဲဒ်သိး အမုၢ်ဂၤဂၤန့ၣ် တဲအီၤလၢတအီၣ်ပံၤဘၣ်လီၤ တအီၣ်ဒၣ်ဘၣ်ယၤ မ့ၢ်တဲလၢအီၣ်ဆီဒံၣ်ဘၣ်လီၤ အီၣ်ဒၣ်ဘၣ်လီၤ ပှၤ စ့စ့လီၤမ့ၢ်ယၤ ခုမိၢ်. ယမိၢ်န့ၣ်ကဲ ပှၤသးဂ့ၤကတၢၢ်တဂၤလီၤမး ဒီပုၢ်ဝဲၢ်. တၢ်မ့ၢ်ဒုးကဲပှၤအ့န့ကၠိ အိၣ်ဟံၣ်ဖျၢၣ်ဃီဒီး နၢ်တၢ်ဒုးတကဲဘၣ်, အ့န့တၢ်ကဲ နီၤ ခုမိၢ်နီၤ. မ့ၢ်. အိၣ်လၢတူၢ်မ့ၢ်ယၤ ခုမိၢ်. မ့ၢ်. ဆီဒံၣ်ဒုးနၢၤနၢၤလီၤ ဒီပုၢ်ဝဲၢ်နီၤ. နီၢ်မိၢ် အီၣ်နၢၤနၢၤလီၤ နီၢ်မိၢ်. ဝဲဒၣ် မိၢ်နဆိကမိၣ်ကဝံၤဧါမိၢ်. ဝံၤဝဲဆီဒံၣ်ဒီး တမ့ၢ်ဝံၤအမ့ၢ်ကီၢ်ပူၤဘျါ. ဝံၤလီၤတံၢ်ကျးမိၢ်. ဝံၤလီၤတံၢ်ကျး. ပှၤ ဆီဒံၣ်လၢဒ်ဖးန့ၢ်နီၤ ခုမိၢ်နီၤ. မ့ၢ်. ပာ်ဒံးဖိကဒါဒ်နီၤ. လီၤတံၢ်. ဝဲဒံးဖိကဒါစဲး ပကမၤလီၤပသၢဂီၤလီၤဒီး နီၢ်ခုမိၢ်မၤန့ၢ်ယၤပသၢဂီၤဒ်နၢၤမး. လီၤတံၢ်ကျးပသၢဂီၤဘၣ်ဒီး ဘူးပှဲၤသိးဆီဒံၣ်ယဲဟီ အီၣ်ပသၢဂီၤဝံၤ အဒိအမံၤပှၢ်လၢညါအီၣ်ဘၣ်ပသၢဂီၤတအါဘၣ်ဒ် ဒီပုၢ်ဝဲၢ်ဘၣ်အီၣ်ဒီးတကျၢၤတံၢ်ဒ် တဘျီအီၣ်က့ၤလၢပသၢသါဘျီကမၤန့ၢ်က့ၤလၢပသၢသါလီၤ နီၢ်ခုမိၢ်နီၤ. အဲၣ်မံၤပှၢ်ဒိၣ်နီၤ. မ့ၢ်. ဘၣ်လီၤသိတစဲးဖိနီၤ ဒီပုၢ်ဝဲၢ် မၤလီၤသိလံနီၤ. ဘၣ်မၤဒံး ဘၣ်မၤဒံး ထံၣ်မုၢ်ဂၤဖိခွံမၤဝဲအါနီၤ. မုၢ်ဂၤမၤဒၣ်အါ အကၠီန့ၣ်ဝံၣ်ဒိၣ်နီၤ. မ့ၢ် သိလီၤနီၤဂ့ၤလီၤမး. ဘၣ်လံခုမိၢ်. ဘၣ်. ဘၣ်နီၤ. သိကျါနီၤဂ့ၤဝဲခုမိၢ်. သိကျါနီၤဒိၣ်တၢ်ဂ့ၤလီၤဒီပုၢ်ဝဲၢ်. မ့ၢ်ဒီး သိကျါကဲဒ်သိး စပံးထံဒ် စပံးထံလီၤဘၣ်အီၣ်ဒိၣ်တၢ်ဂ့ၤမး. န့ၣ်မး ဘၣ်နီၤခုမိၢ်နီၤ. ဘၣ်. ဒီပုၢ်ဝဲၢ် ဝဲတနံၤညါဒီး ယဆိကမိၣ်ဒီးဆီဒံၣ် ကါတခါဒီး ကဝံၣ်ဖးန့ၢ် ယဲဒၣ်ယကွၢ်ဒီး အကဲအပၢ်ဖဲဒီးသိအါကဲကလဲၣ်. မ့ၢ်. ယအီၣ်ဝံၣ်လၢသိအါကဲလီၤ. နီၢ်ခုမိၢ်အီၤဒီး အီၣ်ဝံၣ်လၢသိအါဘၣ်မး. တမ့ၢ်ဆီဒံၣ်အီၤဒီးအီၣ်ဝံၣ်လၢပၢ်ဒီးသိအါကဲလီၤ. ကဲဒ်သိးတၢ်ကိးဘီန့ၣ် ယွဲတနုၤအါဘၣ်ဒ် နီၢ်ခုမိၢ်ဒီး မ့ၢ်. ဝံၤလံဒီပုၢ်ဝဲၢ်. ဆီဒံၣ်ဃါဝံၤလံဒီပုၢ်ဝဲၢ်. ဆီဒံၣ်ဃါဒီး ခဲလၢာ်ပကစးဘၣ်ဆိတဖျၢၣ်နီၤခုမိၢ်နီၤ. ဝံၤလီၤ. ဒီပုၢ်ဝဲၢ် ဝံၤအီၤတဝံၤဘၣ်ဒီး ခိးကွၢ်ပၠးကွၢ်. ဝံၣ်ဖးန့ၢ်လီၤဒီပုၢ်ဝဲၢ်. ဆီဒံၣ်ဃါဝံၤလံ, မူတိဝံၤလံ, တၢ်ဒိးတၢ်တုၤဝံၤလံဒီပုၢ်ဝဲၢ်နီၤ. ပကကါမံၤက့ၤပညၣ်ဖိဒီး အီၣ်ဘၣ်တကိးမံၤဟီနီၤ. ခိးနီၢ်ကၠိဖိနီၤဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ခါခါဒီးပညၣ်ကါမံၤလံနီၤ ယဲၢ်ဘိနီၤဒီပုၢ်ဝဲၢ်နီၤ. ဝံၤဝံၤလီၤမ့ၢ်ယၤခုမိၢ်. ကဲ ဒီပုၢ်ဝဲၢ်တဲအါလၢၤဘၣ် တၢ်အီၣ်တၢ်အီဒီးဝံၤလၢာ်လံ ပအီၣ်ဘၣ်တကိးမံၤဟီနီၤ. မ့ၢ်. ကဲ ဒီပုၢ်ဝဲၢ်နီၤ တနံၤညါအီၣ်ဘၣ်တကိးမံၤနီၤ ဝံၤဝံၤလီၤနီၤ ဒီပုၢ်ဝဲၢ်. အဝဲဒီးတနံၤညါဒီး ဃုအီၣ်ဃုအီမုၢ်မး ဃုအီၣ်ဒီးမိၢ်ဒီပုၢ်ဝဲၢ် နၢတအါဘၣ်သ့ၣ်နီၤ. ဆိကမိၣ်ကဝံၤဧါနီၤမိၢ်. ဝံၤလီၤတံၢ်ကျးလီၤမ့ၢ်ယၤ. ကလီၤနတဲတၢ်ဘုးတၢ်ဘုးတၢ်နအီၣ်မတၤလီၤမ့ၢ်န့ၣ်လီၤ. ဒီပုၢ်ဝဲၢ် အီၣ်ဘၣ်တကိးနီၤ ဝံၤဝံၤလီၤ တနံၤညါဃုအီၣ်ဃုအီမုၢ်မးနီၤ နၢတအါဘၣ်ဒီပုၢ်ဝဲၢ်နီၤ. တၢ်အီၣ်တၢ်အီဒီးဝဲကနီၤ နိၣ်ဒိးခၢၣ်သွံဒီပုၢ်ဝဲၢ်နီၤ နိၣ်ဒိးခၢၣ်သွံလၢဒီးအဘဲဒိၣ်တစဲးနီၤ ခုမိၢ်နီၤ. ဒီဖီညၣ်ဖိပြံဒဲးမ့ၢ်ရဲဝံၤဒီး ဝံၤဝံၤလီၤနီၤ, တခိးသၣ်နီၤ တဝဲတခိးသၣ်, ဆီဒံၣ်ဃါ ဆီဒံၣ်ဃါဘၣ်ဒီး ညၣ်ဖိတုၤနီၤ တဝဲ ညၣ်ဖိတုၤဝံၤဝံၤလီၤနီၤ, မိၢ်တမ့ၢ်ကဝံၤလီၤတ့ၢ်မး, ပတဲတဲအါဘၣ်ပှၤဒိဝဲ ပအီၣ်ဘၣ်တကိးဟီနီၤ, အီၣ်တပူၤတဝဲဒီးအဂၤဝံၤဒိကတၢၢ်လီၤ မ့ၢ်အသူမး, ပယၤဘၣ်တကိး အီၣ်မ့ၢ်အါနီၤမး, အီၣ်မ့ၢ်အါဟီမး ဘၣ်လိၣ်မ့ၢ်စးဘၣ်, မ့ၢ်စးဘၣ်, တမ့ၢ်လၢဒိတၢ်ဂၤယဘၣ်, မ့ၢ်ယၤလၢကမး, ဘၣ်သ့ၣ်ယၤမံၤ ပှၤဒိတၢ်ဂ့ၤဘၣ်လီၤ ကိးဒိၣ်ဟုယၤဒ်န့ၣ်, အမ့ၢ်တဲဒိတၢ်ဂ့ၤဒီး ကမ့ၢ်ဒိတၢ်ဂ့ၤမး, ဒိတၢ်ဂ့ၤဘၣ်, ဒိတၢ်ဂ့ၤဘၣ် ဒိတၢ်ဂ့ၤဘၣ် ဒိတၢ်ဂ့ၤသ့ဧါ ပှၤ ဒီပုၢ်ဝဲၢ် ဝံၤတပှၢ်, ဝံၤဖးန့ၣ် ညၣ်ဖိဒဲးမ့ၢ်ရဲၣ်ဒ်ဖးန့ၣ်လီၤ. ဝံၤမးဒီပုၢ်ဝဲၢ် ဘၣ်တကိး, ဝံၤတပှၢ်, ဒီပုၢ်ဝဲၢ် အိၣ်ယံၤအိၣ်ဘှံးမုၢ်က့ၤကိးဂၤ, မ့ၢ် ဝံၤမး, ဘၣ်တကိးမ့ၢ်လၢ, အဝံၤမး, နီၢ်ဒီး နီၢ်ဒီးန့ၣ် အဘဲဒိၣ်, ဘၣ်ဒီးလၢဒူဟီၣ်ဘၣ်ကၠီလီၤ, အိၣ်ဒီးတၢ်မံၤန့ၣ် အဝဲ အတၢ်တၢ်ဖိဘဲ ခိးသၣ်တဝဲ, ဝံၤမးကမီ, အီၣ်ဆီဒံၣ်ဃါမ့ၢ်နၢၤနီၤမး, ပှၤ ဘျီၣ်ထံဘျဲၣ် ပှၤသးလီၤသ့, နီၢ်ကယၤမး, တကိးတၢ်လၢတထံၣ်ဒီး ဆိကမိၣ်လၢထံၣ်, အသၣ်မံၤလဲၣ်မး, အသၣ်မံၤမံၤဘၣ်ဆံၣ်နီၤမး. ညၣ်ဖိဒဲးမ့ၢ်ရဲၣ် မ့ၢ်နတဲနက့ၤအီၤလၢနိၣ်ဖီလိာ်န့ၣ်နီၤ, နိၣ်ဖီလိာ်န့ၣ်ဝံၤဘၣ် မ့ၢ်ဘၣ်ဝံၤနီၤ မိၢ်အကဲအကိးဒီး တၢ်ဖိဃါ, တၢ်ဖိဃါဘၣ်ဘ့ၣ်ဘ့ၣ်န့ၣ်သံဒၣ်ဒုး, နီၢ်ခိမိၢ်နီၤ, အဝံၤနီၤ, တၢ်မ့ၢ်သးတၢ်ဖိဃါဝဲကိးပူၤနီၤ, ဘၣ်သ့ၣ်ဃၢၤဘၣ်ကရူၢ်ဝံၤနီၤ, ဒီးလၢခံတခီဒီးနီၤ. မ့ၢ်ကီးဝဲ, မ့ၢ်တဲနီၢ်ဒီးလီၤတီဘၣ်နီတဘျီ, အီၣ်ဝံၤမး, မ့ၢ်ဘဲတူၢ်ဟီၣ်ဆၢဒိၣ်ဒံး, မ့ၢ်, အဘဲဒိၣ်, နီၢ်မ့ၢ်, အဘၣ်ဘၣ်နီၤ, မ့ၢ်စးဘၣ် ဝံသးစၢ်ဘၣ်လီၤဝဲ, ဝံလၢပှၤ, ဝံသးလၢဝံသးမး, ဟုပှၤဒီးသၢထံၣ်ဘၣ်တမဲာ်ညါထံ, ဘၣ်လီၤထံသီၣ်ဘျီတံၢ်နီၤ, ဘၣ်တီၢ်န့ၣ် အဘၣ်ကိးထံၣ်ဒဲးလဲၣ်, ဘၣ်တီၢ်စ့ဘၣ်ဃုအီၣ်တၢ်န့ၣ်, တၢ်န့ၣ်နီၤ, အဘျီအမံၤ, အဘျီအမံၤ, ဝံမးလၢ ဝံမး ညၣ်ဖိဝံၤမူတူဝံမး နမူ, ဝံပှၢ်နီၢ်ခိမိၢ်နီၤ, ဝံကိးမးလီၤတ ပှဲၤ, အဘၣ်ကိးဖိလံၤပုၢ်ဝဲၢ်မူကိး, အဘၣ်ကိးလၢအဝံမး, မ့ၢ်န့ၣ်နမူ, ညၣ်ဖိတုၤန့ၣ်မူအီၣ်သ့ဧါ, ညၣ်ဂီၤဒိၣ်, အီၣ်သ့ဧါ, ဘၣ်ဘၣ်ဘၣ်, အီၣ်သ့ဘၣ်တဲမ့ၢ်ယိၤမ့ၢ်တီ, နီၢ်ခိမိၢ်နီၤ, ဒီး ညၣ်ကျိးဃုသးဒံးမး နဖု, ဃုနၤလၢညါ ညၣ်သူမ့ၢ်ကျိးဃုသးအါဒံး, ဒီးပနီၢ်ခိပၢ်ညါပီၣ်, ပနီၢ်သးပှၢ်ဘျီတၢ်တဲဒိၣ်ဒိၣ်, မ့ၢ်ဧါနီၢ်မိၢ် ပှၤဝံမးဒီးဝဲ, ညၣ်ဖိဆၢကွဲ, ဘၣ်ဆၢဒ်သိးလဲၣ်မး, တဝံအီၤ, တပတဲနၤပမိၢ်ဝဲဒၣ်တဝံဘၣ်, ပမိၢ်သးထီၣ်ဒၣ်န့ၣ်, ပမိၢ်နသးတဖံး မိၢ်နသးထီၣ်ဒၣ်ဒ်, ညၣ်ဖိတုၤဆၢမး တၢ်လၢ တၢ်လၢအအၢမညီန့ၣ် အဖိလီၤကဲမုာ်မးနီၤ, ဘၣ်တဲမတၤဒ်လဲၣ်, တၢ်မိၢ်, ဝဲတဲထီၣ်ပျံၤမညီလီၤ ကဲတၢ်န့ၣ်နီၤ. နကတဲနလၢအအၢန့ၣ်, ယၤန့ၣ်, ယလီၤဃါအံၤမိၢ်မး ယဒိၣ်လၢအအၢ, တၢ်မ့ၢ်, နီၢ်ကီၢ်န့ၣ်ဒိၣ်တၢ်လၢအအၢလီၤ တၢ်မ့ၢ်အကဲဒိၣ်တၢ်ဂ့ၤမး. နီၢ်ဖိညါဆၢမး, ဘၣ်ကီး, လီၤကဝံၣ်ကၠီဒီးတီဘၣ်နီတဘျီ, ဝံၣ်ဝဲမး, ဝံၣ်ကနၣ်, ပတကျဲအီၣ်က့ၤ တနီၢ်ကမိၢ်, ပမုၢ်ဂၤ, ပကၠီ, ဒီပုၢ်ဝဲၢ်ဟဲတဲအပှၤလီၤ, နအီၣ်ဘၣ်ဘျီဝံၣ်မး နီၢ်ကမိၢ်နီၤ, ဝံၣ်မး. အီၣ်ဘၣ်တခီ မုၢ်ဂၤတ့, ဒီပုၢ်ဝဲၢ်ဝဲကၠီ ပုၢ်ဒ့ကိးဂၤနီၤ, ပလၢတၢ်လံ, ဝံၣ်တပှၢ်, ဃုအီၣ်ပှၢ်တနံၤညါန့ၣ်အါ, နက့ၤဝံၣ်မးနီၢ်ကမိၢ်နီၤ. နမ့ၢ်ချုးနဟးသးအီၣ်ဖျၢၣ်ခံဖျၢၣ်က့ၣ်ဒၣ်, တဲဝဲမး မ့ၢ်သးလီၤ. လၢပနီၢ်ဖိသၣ်ခါတညါဒိၣ်မးနီၤ, ဖုရၣ်သ့ဒံးဘၣ်လၢညါ, လီၢ်ဖိဆံးဒံး, တၢ်ညါလၢညါမး တဘၣ်ဟးသးအီၣ်ဝဲနီၤ, ပညီကျီဝဲတဃဲလီၤနီၤ, ဆီၣ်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 ဘျီဟးထုးထီၣ်ဝဲ, ညါအါဝဲဃုမး ညါဒိၣ်လဲၣ်လဲၣ်လဲၣ် ဆှဲကျါယဲ ဆှဲဒီဒိၣ်ဒံးလၢညါ ဆှဲတီၢ်မး, လၢပလဲၤအိၣ်ယိၤကျါညါ, ဟးဘူၣ်ဝဲလဲၣ် ဘၣ်ကူးတၢ်, ဘၣ်ကူးတၢ်ဒီး ညါနီၢ်ဒိၣ်တအိၣ်လၢၤဘၣ်နီၤမးနီၤ, အအိၣ်ဝဲအိၣ်စါမး, အိၣ်လၢအါဘၣ်ဃုမး, နီၤမးနီၤ. အါလၢကမၤပူၤပာ်နီၤဃုလီၤ, ဒီပုၢ်ဝဲၢ်အီၣ်ဘၣ်ကိးဝံၣ်မး, ကိးမး, မ့ၢ်ကဲနီၤန့ၣ်ဒီး, ယဲဒၣ်လိၣ်ဘၣ်ကဘုး, တၢ်လီၢ်ခီဘုးတချုးဘၣ်, ဒီပုၢ်ဝဲၢ်, အီၣ်ဘၣ်ကိးဝံၣ်မး, တနံၤညါ, ဝံၣ်ကိးမး. ကိးနၢနၢယၤဝဲနီၤ, ကိးနၢနၢဝံၣ်ဝံၣ်, ကိးနၢနၢဝံၣ်ဝံၣ်ဒီး, ကိးဂၤလီၤဒိၣ်တၢ်က့ၤ, နၤလီၤနံၤပှၢ်ဒီး, ဒီးနီၢ်ကီၢ်ဒီး တဲဒၣ်နီၢ်မိၢ်မံကမၣ်သးဒီးနီၤ, နီၢ်မိၢ်မံကမၣ်ဘၣ်သးဝဲ, နီၢ်မိၢ်န့ၢ်ဝဲတခွဲး, နီၢ်မိၢ်န့ၢ်လၢသးထံတခွဲးဘျီ, အဝံၤက့ၤနီၢ်မိၢ်နီၤ, ယုၢ်ယုၢ်မးအီၣ်ဘၣ်တဘျီလီၤမိၢ်နီၤ. ယက့ၤလီၤလၢလၢ်န့ၣ်အိၣ်အါမးမး, ထီၣ်ဝဲသီသီလီၤန့ၣ် ဆၢဒိၣ်နီၤ, ယက့ၤလီၤလၢလၢ်န့ၣ်, အဝဲဒၣ်, ပထီၣ်တၢ်န့ၣ် တၢ်ဘၣ်ခိၣ်ခိၣ်န့ၣ် ပှၤလၢအိၣ်ခိးဝဲခီၣ်ထံးဒီးမး, ကဲတၢ်ဝံၣ်ယၤ, အိၣ်ဒၣ်တဝံၣ်ဘၣ်ခိၣ်ခိၣ်န့ၣ်, ဘၣ်ခိၣ်ခိၣ်အတဆၢအါဘၣ်န့ၣ်ဃုမး, အတဆၢအါဘၣ်တဃဲအါဘၣ်လီၤပှၤညီ, ဘၣ်တနၢ်ဃုဝဲက့ၤဘၣ်, တၢ်ဒၣ်တဝံၣ်ကိးခိၣ်က့ၤဘၣ်, တန့ၣ်နီၤ. အိၣ်ဒီးဒ်သိးဃီန့ၣ်မး အိၣ်ဒီးထံဝံၣ်ဒိၣ်ထံဝံၣ်ဆံးညါ, ဃီနၤကသ့ၣ်ဘၣ်ဒိးအီၣ်ဘၣ်ယဲဒီး, ကီးမီၢ်. ဝံကီးမီၢ်ဒီပုၢ်ဝဲၢ်. ခိးတၢ်လၢဆၢမး. ဆၢမး. ဆၢနီၢ်မူနီၤ. ကဘၣ်တကိးဒီပုၢ်ဝဲၢ်မး. မ့မ့ၢ်အသံသိးန့ၣ် ဆံၣ်နီၢ်မူ. ဝံကီးမီၢ်. ပနၢ်ဖိသၣ်ခါတအီၣ်ဘၣ်တၢ်ထံ, ပအီၣ်ဘၣ်တၢ်ထံတဘျီဒီး လူၤ, ပှၤထီၣ်ဝဲဒၣ်လၢညါ, အထီၣ်တီတီယဲၢ်, ပှၤအီၣ်ဘၣ်, ပှၤဟ့ၣ်လၢအီၣ်နၤဒၣ်, ပထံပအီၣ်လၢဒီး, အီၣ်တၢ်ဖိဃူဖိဃၢ်လီၤနီၤ ဟ့ၣ်အီၣ်နၤ, အီၣ်ဝံၣ်မး အီၣ်ဘၣ်နီတဘျီဘၣ်န့ၣ် အထံၣ်ပျါ တၢ်ကျါန့ၣ် ဟ့ၣ်ဒိးတၢ်စံးတၢ်န့ၣ်, တၢ်လၢအဝဲတဝံၣ်န့ၣ် ဟ့ၣ်ဒိး. မုၢ်မး, တၢ်ဘျုး, Thank you so much. ဝံကီးမီၢ်. မံၤလၢ မုၢ်ဝါပျဲးပျံၤ မုၢ်ဆါခါစိအီၣ်မးနီၤ. ပှၤကမ့ၢ်န့ၣ်, မ့ၢ်သ့ၣ်ညါမးတကး, ဒိတၢ်ဂ့ၤ, ဘၣ်ဒီးဒိတၢ်ဖးဂ့ၤ, ဒိမ့ၢ်ဂ့ၤဘၣ် ကဆၢပှၢ်မံၤဝဲန့ၣ်, မ့ၢ်လံကမူၣ်, နၤလီၤမ့ၢ်ဧါ, နၤလီၤ. မုၢ်သၣ်လီၤဟဲကဘၢလၢစ့ၢ်လီၤနီၤ. ဟဲဒိၣ်ဒိၣ်စ့ၢ်ဘၣ်, အမိၢ်သၣ်လီၤနတိၢ်ဝဲနမ့ၢ်စ့ၢ်န့ၣ်, ဟဲပျံၤမး, အကဲသိးအပှၢ်ကိးဖျၢၣ်ဘၣ်ဒံးအကမီၤ. ဝံကီးမီၢ်ဒီပုၢ်ဝဲၢ်, ဒ်ဟံးမဲာ်ညါလၢ, ဟံၣ်ခိၣ်ဒီးလၢန့ၣ်, မ့ၢ်ဟံၣ်ခိၣ်ဒီးလၢန့ၣ် ပှၤဟဲပျံၤနီၢ်ကမီၤနီၤ, ဝံယုၢ်အံၤလီၤန့ၣ်နီၤ, ဟဲတဖၣ်ညါ ဟဲဖးန့ၣ်လီၤ. ဘျၢထၢဒ်န့ၣ်နီၢ်မိၢ်, လၢညါန့ၣ်, နဘၣ်ထၢဒ်တအါဘၣ်, ယနီၢ်ဖိသၣ်ခါ ယမိၢ်ထၢဒ်ဒီပုၢ်ဝဲၢ် ယမိၢ်တဟီၣ်ယၤဟဲ, ယမိၢ်အကၠီထၢဒ်အံၤ, သိးပၢ်ဘၣ် ထံပၢ်ဘၣ်, အပျဲထီထီၣ်မိၢ်ခါဘျီ, ပျဲလူၤလၢပြူ, ပျဲကွၢ်ဝဲခါ, ခါ, ခါ အီၣ်ဒီးပၢ်ခံဂၤန့ၣ်လဲၣ်, နံၤတိၢ်နံၤတဲနၤ ဘၣ်ဒီး, တလၢယမိၢ်ယပၢ်ကွၢ် တလၢဘၣ်ဒီးတၢ်ကမူၣ်ကဲးကဲးဘျီ ယကွၢ်ယလီၤ, နကီၢ်တဘၣ်တဲဖိသၣ်အီၣ်ဘၣ်အဲၣ်ဘၣ်မး ဆီဒ်သု, ဆီတဖးဘၣ်ကျါန့ၣ်ကမီၤ, တနမိၢ်သးအီၣ်ကဲဒီး, တနံၤဒီး နမ့ၢ်အီၣ်ဘၣ်ဆီဒ်တဖျၢၣ်ဒီးနီၢ်မိၢ်နီၤ, တနံၤနမ့ၢ်အီၣ်ဘၣ်ဆီဒ်တဖျၢၣ် နသးခုသ့ဒီး နီၢ်ကမိၢ်နီၢ်ကလဲၣ်, မိၢ်ပနီၢ်ဆံးခါ, မ့ၢ်ဆီဒ်တကးစဲးအါကဲန့ၣ်, တပှၢ်နီတဘျီနီၤ, နဘုၣ်ဘၣ်ဆီယဲၢ်ကဘၣ်, ယကဲပဘုၣ်ဆီတမုာ်, ဘုၣ်ဆီဘျီနီၤ ဘၣ်ဒ်ဘၣ် ယဒွးလၢ ယဘုၣ်ဆီတမုာ် အသ့ခဲကိးယမံၤပှၢ်, ကဘုၣ်အီၣ်ကယၤမး, ဘၣ်လီၤန့ၣ်န့ၣ်, မ့ၢ်ကွၢ်လၢဘုၣ်ဆီမုာ်, ဘုၣ်ဆီမုာ်မ့ၢ်ကွၢ်, ဘုၣ်ဆီမုာ်ကလၢာ် ဘုၣ်ဆီမုာ်ကလၢာ်ဘျီ တၢ်ဖးတၢ်ဂ့ၤထီၣ်ဒီဒူၣ်, ညါန့ၣ် ဘုၣ်ဆီမုာ်ဘၣ်ဒီး ဝဲဒၣ်ဂၤမ့ၢ်ဘၣ်ဒီးဝဲ, နီၢ်ကီၢ်န့ၣ် ဘုၣ်ဆီမုာ်ယဲ, မ့ၢ်အခါန့ၣ် မိၢ်မၤအီၣ်ဘုၣ်, မ့ၢ်အီၣ်တအါဘၣ်, မိၢ်နီၤ, တၢ်လၢညါမၤဃုာ်မိၢ်နီၤ, မၤဃုာ်အီၤဒုးတၢ် တနံၣ်ဂီၢ်တနံၣ်ဂီၢ်တကူအီၣ်ယဲၢ်ဘၣ်ဒီးဝဲ, န့ၣ်မး, မ့ၢ်ဘုၣ်ဆီဘျီဆီဘုၣ်လဲၣ်, မိၢ်နီၤ ဝံၣ်မးဒီးပှဲၤ, အမါတကိး, ဝံၣ်ကိးမး. လၢပနီၢ်ကီၢ်သးခါ ပအီၣ်ဘၣ်အါဘၣ်မး, ခါလီၤပအီၣ်ဘၣ်လီၤဘၣ်အိၣ်လီၤ, ညၣ်ဖိဒံး, ကမနီၤ, ဒီပုၢ်ဝဲၢ်, နၤ, ယဲဘိလဲၣ်, အါဘၣ်နီၢ်ကမနီၤ, ကညၣ်တဘၣ်တီၤ, ညၣ်ဘၣ်တီၤဘၣ် ဆိကမိၣ်ကဃုအီၣ်ယမိၢ်ညၣ်နၤနၤ, မ့ၢ်ဘၣ်တီၤန့ၣ် အန့ၣ်အါ မၤတီၤနီၤ မၤတန့ၢ်ဘၣ်ဘၣ်, မ့ၢ်ဒီး, ဘၣ်လီၤလီၤပဃုပှၤမၤတထံလဲၣ် ခုမိၢ်ကဘၣ်လၢခံကံလိနီၤ, န့ၣ် ဘၣ်လီၤအိၣ်ခိၣ်, ဘၣ်အိၣ်ခိၣ်နီၤ, အီၣ်ဆီဒ်န့ၣ်နီၤမိၢ် လိၣ်မဲာ်သးဘၣ်, အီၣ်ဘၣ်တကိးဒီးဝဲဝံၣ်မး နီၢ်သးခါဘျီ, ဝဲဒၣ်, အီၣ်ဘၣ်ဆီဒံးဘၣ်နီၤမးနီၤ, အီၣ်ဘၣ်ဆီဒံးဘၣ်, ဆီမ့ၢ်ဒံးအီၤဘ့ၣ်ဘ့ၣ်တၢ် တၢ်ခုခု, မိၢ်ဘုၣ်ဆီဒီးဝဲ ဘုၣ်ဆီဒီး, ဆီမ့ၢ်ဒံးအီၤဒီး, တၢ်ဒံးချံမ့ၢ်အိၣ်ကျါအီၣ်ဝဲဒီးယပာ်က့ၤဧါ, တၢ်ဒံးချံဘၣ်ကျါဒီးပာ်ဖးဝဲဒီးကၠီ, နနကီၢ်ပျၢ်ဝဲကိးဘျီ လဲၤကဝဲတၢ်ဒီးမိၢ်ဒီး, နီၢ်ဖိသၣ်, ပနဲထိၣ်ဒံၣ်ဒံၣ်သၢဖျၢၣ်, လၢညါပှၤပျၢ်လီၤထိၣ်ဒံၣ်အါဒံၣ်အကမၢ, လီၤလီၤလီၤသဲဖးဖျၢၣ်ဒီး ပာ်တဲဒီးဘၣ်လံအီၤ, မၤသဲဖးလီၤဖျၢၣ်ဒီး, ပာ်တဲဘၣ်လံနီၤ ဘၣ်လံနီၤ, မၤဒီးတဖျၢၣ်ဒ်လီၤတဲာ်ဒ်တဲာ်အီၤကဲဒီး ပှၤတီၢ်သံခိၣ်သၣ်ဃံအိၣ်ဒံးတၢ် အိၣ်ခံကၠူကၠူလီၤန့ၣ် အိၣ်မိၢ်ဖးလီၤန့ၣ်, ပှၤတီၢ်သံခိၣ်သၣ်ဃံဟဲထီၣ်ခံဘိ ခံဘိ ခံဘိ, ဆီဒံၣ်အါထီၣ်လွံၢ်ဖျၢၣ်န့ၣ်, မ့ၢ်ဒၣ်ဝဲ, ပှၤတီၢ်ယၤဖးန့ၣ်လီၤ. မ့ၢ်ခါခါဒီး မ့မ့ၢ်ဒ်သိးလၢ, ခါခါဒီး ပကတဲဝဲဒ်သိးလၢ, အတၢ်အုးကါဖးပနၢ်န့ၣ်ထီၣ်န့ၣ် ပှၤဆီဒံၣ်သဲဖးခံဘျဲၣ်နက့ၤလၢနမိၢ်နမိၢ်တီၢ်နၤ, နပၢ်တီၢ်နၤ, ပှၤဝဲပှဲၤ က့ၤနီၢ်ဆီဒံၣ်ဝံၤလၢၤဘၣ်ယၤ, လီၤတဘူၣ်လၢၤဒီး တၢ်က့ၤပျဲၢ်ဒီးတဲာ်ထီၣ်လီၤစၢ်, ဆီဒံၣ်ဘၣ်ကဲထိၣ်ဒ့ဒံၣ်, ဝံၣ်မးဒီးဝဲ မၤဖိလံ, အီၣ်ဘျဲလံ, အီၣ်ဘၣ်တကိးလံ, ဘျဲဒံးဝဲလၢမး, ဘျဲလံ, ဘျဲလံ, နမ့ၢ်အီၣ်ဒံးဝဲယဲၢ်လၢနၤ, ဘျဲတၢ်ဟးညါဘျီ, ခွဲးလီၤဘျီန့ၣ်မနုၤဝဲလဲၣ်, ဘျဲတၢ်ဟးညါဒ်ဝဲထွဲဖီၣ်ဖုယိာ်ဖုမး, ဖုယိာ်ဝဲလဲၣ် မ့ၢ်ဖုယိာ် ဖံယိာ်န့ၣ်, အမါဟးခါလၢဆူၣ်ဆူၣ်န့ၣ်, အမ့ၢ်အီၤ နတဲလၢနအီၣ်ဘျဲလၢကဲဒီးနဲဒၣ်, ဝံၣ်မးဒီးပှဲၤ, ဝံၣ်ကိးမး, ကမၤန့ၣ်ကမၤ, ဖးန့ၣ်လီၤယၤ အီၣ်သ့ၣ်တဖျၢၣ်လီၤ, အီၣ်ချံလဲၤလဲၤလဲၤကမူၤ, အီၣ်န့ၣ် အီၣ်သ့ၣ်တခါ, သိဝံၣ်, သိအါယၤဝံၣ်သိ, မၤဒီးဝဲ, ဝံၣ်သိခဲလၢာ်, တကိးသးလီၤဟးနၢလၢကွဲးကၠီလီၤ. ဝံပှၤဒီးဝဲ ဝံကိးမီ ဝံပၢ်, မူတၢ်နီၤဒံး, ပကတဲနၤ မိၢ်သၣ်လၢပအီၣ်ဒံးဒီးတၢ် နဘျၢလီၤလၢလံဒီး, တဲန့ၣ်ပှၤနၢ်ဟူဝဲ, တဲယၤန့ၣ်ဝဲတဖါတံၢ်ကနၢ်ဟူဝဲ, နဒၣ်တဲတဲကြီ စၢလီၤဝံၣ်မး ဒိၣ်တၢ်ဂ့ၤမး, ဒိၣ်တၢ်ဂ့ၤန့ၣ် ပစၢလီၤဝံၣ်ဟီမ့ၢ်လီၤမး, အဂၤကဲကဲနီၤ, ဝံၣ်တပှၢ်ဝဲ, ဝံၣ်ကိးမီ, မိၢ်တနံၤညါက့ၤလၢပှၢ်ယမံၤကွၢ်တၢ်, ဘၣ်လၢဖိဒါကိးအီၣ်မံၤဘျီဘၣ်လံ, ဘၣ်ဒီးမ့ၢ်တၢ်န့ၣ်, လၢပှၢ်တၢ်ဟဲက့ၤမုၢ်ဟါနီၤ, မုၢ်ဟါဝဲ မုၢ်ဂီၤဆိကမိၣ်ကလဲၤဝဲအီၣ်တၢ်ယၤ, တဲမုၢ်ဂၤဝံၤလံ, တဲလဲၤလၢတမၢကျိလဲၣ်, တချုးနီၤ, နဖုမိၢ်ဘၣ်လဲၤကဒီးလၢ, ဘၣ်လဲၤကဒီးလၢဖိဒါကိးဒီး, ခဲကီဘၣ်လဲၤဒီးဖိဒါကိးဒီး, ဖိကိး, ဖိဒါ, ထီၣ်ကိးဖျိလီၤဒီးဝဲဘျီညါ ကၠီဖျိဃုတီၤ, အပုၢ်ဖျိနုၢ်ဘၣ်, ပထီၣ်ပဖိထီၣ်ကိးဖျိဒီးပသးခုညါနီၤ, မ့ၢ်ယၤကမၢ်, သးခုညါဒီး သးခုတၢ်ဒုး, ကဲတၢ်မိၢ်တၢ်ပၢ်အံၤ, မ့ၢ်ဖိခွါထီၣ်ကိးဖျိဃုတီၤန့ၣ် နသးခုဆံးဒံးဒီးဝဲ, မ့ၢ်ဖိနီၢ်ဆံးတဂၤန့ၣ် ထီၣ်ကိးဖျိ အနုၢ်ဘၣ်ကိးန့ၣ်, နသးခုဖးညါလီၤဃာ်လၢ, အထီၣ်ကိးဖျိလၢခီလံာ်လံ, မ့ၢ်ယၤနမၢ်, အလီၤဃာ်မး, တၢ်နီၢ်ဆံးယၤန့ၣ်နီၤ, လီၤဃာ်ထီၣ်ကိးဖျိခီလံာ်လံ, ဝံၣ်မးတဝဲ, မ့ၢ်ဆၢဒ်တက့ၢ် ဆိကမိၣ်သးတဲအီၣ်က့ၤန့ၣ်, ပလၢလီၤဘၣ်, ဝံၣ်ကးကးလီၤတံၢ်ကျးဒီးဝဲ, ဝံၣ်ကးကးလီၤတံၢ်ကျးဒီးဝဲ ဃုအီၣ်မုာ်မးန့ၣ် တၢ်ဘၣ်နာ်က့ၤသ့တနံၤညါ, ဆိကမိၣ်လဲၤဝံၣ်အီၣ်ကဒီးဒီးမိၢ်ယါ မိၢ်ဘၣ်, တဲသးကလဲၤသုးမၤကျိၤဘျီနီၢ်ခုမိၢ်ဟီဒီး, ပတဲလၢဘၣ်လဲၤလၢဖိကိး, ဘျီဒီး ကလဲၤဃုအီၣ်က့ၤတၢ်ဖဲနီၢ်ပူၤမး လဲၤဝံၣ်အီၣ်က့ၤဝဲဒီးပှဲၤကဒီး, ဝဲကဒီးတဘၣ်ဒီးဝဲနီၤ, တနံၤအဃုအီၣ်ဃာ်တဘၣ်ဘၣ်နီၤ, နာ်က့ၤပအီၣ်နၤကိၤအီၣ်ဘၣ်တကိးဝံၣ်မးနီၢ်ခုမိၢ်နီၤ, တၢ်အီၣ်တၢ်အီဒီးဝဲဒီးနိၣ်ဒိးနီၤ, ဒီးနိၣ်ဒိးဒီးကျါနၤဒီးဝဲ, ဒီးခိးသၣ်ခးကျါနၤ, ဒီးညါဖိကၢ်ယဲၢ်ဘိနီၤကျါနၤ, ဘၣ်ဆီဒံဃာ်တခါကျါနၤ, ဘၣ်ဒီးမုၢ်ကတိၢ်တခါနီၤ, ကျါနၤ တနံၤညါတၢ်အီၣ်တၢ်အီဒီးဝဲနီၤ, အဝံၣ်မးနီၢ်ခုမိၢ်နီၤ, ဃုအီၣ်ဃုအီမုာ်မးနီၤ, တနံၤညါဒ်အီၣ်ဝံၤလံဒီးဝဲနီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးပတဖုဝဲကိးဂၤဒဲး လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်ဒီးပှၤတုၤမုၢ်ခိၣ်နီတစဲးနီၤဒီးဝဲနီၤ, ကိး like ကိး share တမူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.